ဂ့ၤကိးဂၤဒဲးနီၤ, ပအဲၣ်ဒိးမၤလိသကိးကစၢ်ယွၤကလုၢ်ကထါ အဝဲအံၤကြၢးတၢ်အိၣ်ဖှိၣ်သ့ၣ်တဖၣ် လၢကစၢ်ယွၤဟ့ၣ်လီၤလံာ်စီဆှံ, ကစၢ်ယွၤဟ့ၣ်လီၤပှၤသးတၢ်ဟ့ၣ်, ဒီးသးတၢ်ဟ့ၣ်သ့ၣ်တဖၣ်လၢပကသူအီၤ လၢကစၢ်ယွၤအတၢ်အိၣ်ဖှိၣ်ကဒိၣ်ထီၣ်အဂီၢ်လီၤ. အဃိန့ၣ် ကစၢ်ယွၤအဘီအမုၢ်န့ၣ် ပတြီအီၤတသ့ဘၣ်. ဘၣ်မနုၤလဲၣ်, အဃိန့ၣ် ယကမၤလိဘၣ်ဃး ကစၢ်ယွၤသးတၢ်ဟ့ၣ်နီၤ, သးတၤသၣ်ခွံဖျၢၣ် ဒီးသးတၢ်ဟ့ၣ် အဝဲအံၤတၢ်ဟ့ၣ်သ့ၣ်တဖၣ် ကစၢ်ယွၤကလုၢ်ကထါစီၤပီလူးကွဲးန့ၢ်ဝဲဒၣ်လၢ ပကစူးကါအီၤ, အၤမ့ၣ်, လၢအဟ့ၣ်ပလီၢ်ဝဲပှၤကရံၣ်သူးဖိသ့ၣ်တဖၣ်န့ၣ်, ပထံၣ်ဘၣ်လၢ 1 ကရံၣ်သူး ဆၢဒိၣ် 12 ဆၢဖိ 1 န့ၣ်, ဒီပုၢ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ်, သးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်နီၤ. လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်နီၤ. အဝဲန့ၣ် တၢ်ဟ့ၣ် စီၤပီလူးကွဲးပာ်လီၤတ့ၢ်ဝဲလၢ ဒီပုၢ်ဝဲၢ်သ့ၣ်ဧၢန့ၣ် လၢပဝဲဒၣ်ကိးဒံနီၢ်ဂၤဒဲးအဂီၢ်လီၤ ဒီပုၢ်ဝဲၢ်. တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ် တဲဝဲ လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. အဃိန့ၣ် အဝဲန့ၣ် စီၤပီလူးဘၣ်သးလၢပှၤကိးဂၤဒဲးကသ့ၣ်ညါ သးတၢ်ဟ့ၣ်သ့ၣ်တဖၣ် အၤမ့ၣ်, သးတၢ်ဟ့ၣ် ပဝဲဒၣ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤ, ပဒုးအိၣ်ထီၣ်တၢ်အိၣ်ဖှိၣ်ဝံၤ, ပဒုးအိၣ်ထီၣ်ကစၢ်ယ့ၣ်ၡူးခရံာ်တၢ်အိၣ်ဖှိၣ်, ပဘါကစၢ်ယ့ၣ်ၡူးခရံာ်, ပနာ်ကစၢ်ယ့ၣ်ၡူးခရံာ်, ဒီးသးတၢ်ဟ့ၣ်သ့ၣ်တဖၣ်န့ၣ် ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးန့ၣ် ကစၢ်ယွၤဘၣ်သးလၢ ကစၢ်ယွၤဘၣ်သးလၢ ပှၤကိးဂၤဒဲးကသ့ၣ်ညါဝဲဒၣ်သးတၢ်ဟ့ၣ်သ့ၣ်တဖၣ်လီၤ. ပှၤကိးဂၤဒဲးလၢအနာ်ကစၢ်ယ့ၣ်ၡူးခရံာ်ဝံၤန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤအီၤလၢကဒိၣ်တုာ်ခိၣ်ပှဲၤလၢသူၣ်လၢသး, လၢကသူဝဲကစၢ်ယ့ၣ်ၡူးခရံာ်, သုနာ်ကစၢ်ယ့ၣ်ၡူးခရံာ်ဝံၤလီၤန့ၣ် သုဒိးန့ၢ်ဘၣ် သုဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးသုဘၣ်မ့ၢ်ပှၤသ့ၣ်တဖၣ်လၢဒိၣ်ထီၣ်လၢသူၣ်လၢသး, လၢသးတၢ်ဟ့ၣ်သ့ၣ်တဖၣ်န့ၣ် သုကစူးကါအီၤလၢတၢ်အိၣ်ဖှိၣ်ပူၤလီၤ. ကစၢ်ယ့ၣ်ၡူးခရံာ်ဟ့ၣ်လီၤဝဲသးတၢ်ဟ့ၣ်သ့ၣ်တဖၣ်အံၤ, လၢကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်သ့ၣ်တဖၣ်န့ၣ် ကဒိၣ်ထီၣ်ဝဲထီထီၣ်ဝဲ, ပကိးလၢကစၢ်ယ့ၣ်ၡူးခရံာ်တၢ်အိၣ်ဖှိၣ်, ပကိးလၢယွၤတဂၤအ power တအိၣ်ဘၣ်လၢတၢ်အိၣ်ဖှိၣ်ပူၤ, တဘၣ်မ့ၢ်ဒ်န့ၣ်ဘၣ်. ပကိးလၢယွၤတဂၤလၢတၢ်အိၣ်ဖှိၣ်န့ၣ် ကဘၣ်မ့ၢ်တၢ်လၢယွၤအတၢ်အိၣ်ဖှိၣ်, ကစၢ်ယ့ၣ်ၡူးခရံာ်တၢ်အိၣ်ဖှိၣ်န့ၣ် အိၣ်ဒီးတၢ်စိတၢ်ကမီၤလီၤန့ၣ်. အဃိန့ၣ် ကစၢ်ယွၤဘၣ်သးလၢပဝဲသ့ၣ်တဖၣ် ပကသ့ၣ်ညါ ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်န့ၣ် ကစၢ်ယွၤကလၤကပီၤကဖျါထီၣ်အဂီၢ်လီၤ. အဃိန့ၣ် ပဝဲဒၣ်ကစၢ်ယ့ၣ်ၡူးခရံာ်ဟ့ၣ်လီၤတဲာ်တ့ၢ်ဝဲသးတၢ်ဟ့ၣ်သ့ၣ်တဖၣ်လၢပကစူးကါအီၤ လၢတၢ်ကစၢ်ယွၤအတၢ်အိၣ်ဖှိၣ်သ့ၣ်တဖၣ်ကဒိၣ်ထီၣ်ထီထီၣ်ဝဲ, ကစၢ်ယွၤအလၤကပီၤကအိၣ်ဖျါထီၣ်ဝဲန့ၣ် ကစၢ်ယွၤဘၣ်သးလၢပကသူဝဲဒၣ်သးတၢ်ဟ့ၣ်သ့ၣ်တဖၣ်န့ၣ်လီၤ. အဃိန့ၣ် နီၣ်ဂံၢ်ပထံၣ်ဘၣ်လၢ 1 ကရံၣ်သူး ဆၢဒိၣ် 12 ဆၢဖိ 1 န့ၣ် တဲဝဲ, ဒီပုၢ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. အဃိန့ၣ် သးတၢ်ဟ့ၣ်သ့ၣ်တဖၣ်န့ၣ် စီၤပီလူးကွဲးလၢသးတၢ်ဟ့ၣ်န့ၣ်န့ၣ် သးတၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. ပှၤကိးဂၤဒဲးန့ၣ် စီၤပီလူးတဲပှၤကိးဂၤဒဲးန့ၣ် ကြၢးသ့ၣ်ညါဝဲဒၣ်သးတၢ်ဟ့ၣ်, ဒီးပှၤကိးဂၤဒဲးန့ၣ် ကြၢးသူဝဲဒၣ်သးတၢ်စိတၢ်ကမီၤ, သးတၢ်ဟ့ၣ်သ့ၣ်တဖၣ်န့ၣ် လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢကသူဝဲဒၣ်လၢကစၢ်ယွၤအလၤကပီၤကဖျါထီၣ်အဂီၢ်လီၤ လၢတၢ်အိၣ်ဖှိၣ်ပူၤန့ၣ်. အဃိန့ၣ် အဝဲန့ၣ် ဒီးလံာ်မၤတၢ်အဆၢဒိၣ် လံာ်မၤတၢ်အဆၢဒိၣ် 6 ဆၢဖိ 8 နီၤ. လံာ်မၤတၢ်အဆၢဒိၣ် 6 ဆၢဖိ 8 န့ၣ် တဲဝဲဒ်လဲၣ်, ပကကွၢ်လဲၣ်. အဝဲန့ၣ် လၢစီၤစတ့ဖၣ်နီၤ, အဃိန့ၣ် ပထံၣ်ဘၣ်ဝဲဒၣ်ပှၤပတီၢ်မုၣ်ဖိလီၤ. ဒီးစံးစီၤစတ့ပၣ် လၢပှဲၤဝဲဒီးတၢ်စူၢ်တၢ်နာ် ဒီးတၢ်စိတၢ်ကမီၤ ဒီးတၢ်မၤတၢ်လီၤလး ဒီးတၢ်ပနီၣ်လီၤလးတဖၣ်ဖးဒိၣ်လၢပှၤဂီၢ်မုၢ်အကျါလီၤ. အဃိန့ၣ် ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးန့ၣ် ကစၢ်ယွၤဘၣ်သးလၢ အဝဲသ့ၣ်တဖၣ်န့ၣ် ကဒိၣ်တုာ်ခိၣ်ပှဲၤ ကလၢပှဲၤဒီးသးစီဆှံ. ပထံၣ်ဘၣ်စီၤစတ့ဖၣ်တမ့ၢ်တၢ်အိၣ်ဖှိၣ်သရၣ်ဘၣ်, လၢကစၢ်ယ့ၣ်ၡူးခရံာ်အစိၤန့ၣ် လၢလံာ်စီဆှံအလီၢ်လံၤစိၤန့ၣ် မ့မ့ၢ်စီၤမိၤၡ့အစိၤန့ၣ် ပှၤမၤကစၢ်ယွၤတၢ်မၤန့ၢ်လၢပှၤလုၢ်တၢ်ဒိၣ် လီၤစၢၤလၢပှၤလုၢ်တၢ်ဒိၣ်ဖိလီၤ. မ့မ့ၢ်လၢကစၢ်ယ့ၣ်ၡူးခရံာ်အစိၤန့ၣ် အဝဲလီၤစၢၤလၢအဖိမးပှၤလုၢ်တၢ်ဒိၣ်, မ့မ့ၢ်လၢကစၢ်ယ့ၣ်ၡူးခရံာ်အစိၤန့ၣ် တမ့ၢ်ဒ်ခဲလၢာ်ဘၣ်, တမ့ၢ်ဒ်န့ၣ်လၢၤဘၣ်. လၢတၢ်ဘျုးတၢ်ဖှိၣ်အစိၤန့ၣ် ပဝဲသ့ၣ်တဖၣ်န့ၣ် သးတၢ်ဟ့ၣ်န့ၣ် လၢပှၤပတီၢ်မုၢ်ဖိပှၤနာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပထံၣ်ဘၣ်လၢစီၤစတ့ဖၣ်န့ၣ် အဝဲဟဲ လၢအဆၢဖိ 5 န့ၣ်, ပထံၣ်ဘၣ်လၢအဆၢဖိ 5 န့ၣ် ပထံၣ်ဘၣ်ဒီးကတိၤတၢ်န့ၢ်အဖၢ ဒီးတၢ်ကတိၤန့ၢ်ဘၣ်ပှၤဂီၢ်မုၢ်အသးဒီး ဃုထၢပှၤပှဲၤဝဲဒီးတၢ်နာ်တဝဲ, ဃုထၢပှၤပှဲၤဝဲဒီးတၢ်နာ်, ဒီးသးစီဆှံ စီၤစတ့ဖၣ်တဝဲ, အၤမ့ၣ်. အဃိန့ၣ် စီၤဖံလံးပူး, ဒီးစီၤပြၤဃီၣ်, ဒီးစီၤနံၤကၤနီၣ်, ဒီးစီၤတံမိၣ်, ဒီးစီၤပၤမ့နးတဝဲ, ဒီးပှၤလဲၤနုာ်လၢပှၤယူဒၤဖိအလုၢ်အလၢ်, ပှၤအၤတံၤအီၤဖိတဂၤ, ဒီးစီၤနံၤကလးသ့ၣ်တဖၣ်, ဒီးပာ်အီၤ ဒီးပာ်လီၤအီၤလၢပှၤတၢ်မၢဖိတဖၣ် မဲာ်ညါအဝဲသ့ၣ်ဘါထုကဖၣ် ဒီးပာ်စုလၢအလိၤလီၤ. ပထံၣ်ဘၣ်စီၤစတ့ဖၣ်န့ၣ် မ့ၢ်ပှၤတဂၤလၢ အကဲပှၤပတီၢ်မုၢ်ဖိလီၤ. ဘၣ်ဆၣ်နာ်က့ လၢပှဲၤဝဲဒီးတၢ်နာ်, လၢပှဲၤဝဲဒီးတၢ်နာ်, လၢပှဲၤဝဲဒီးသးစီဆှံ, အၤမ့ၣ်. ပဝဲဒၣ်လၢကစၢ်ယ့ၣ်ၡူးခရံာ်အစိၤ တၢ်ဘျုးတၢ်ဖှိၣ်အစိၤန့ၣ် တမ့ၢ်ဒ်သိးလၢ စီၤမိၤၡ့အစိၤဘၣ်. အၤမ့ၣ်. လၢတၢ်ဘျုးတၢ်ဖှိၣ်အစိၤန့ၣ် နကဲထီၣ်ပှၤစူၢ်က့ၤနာ်က့ၤတၢ်ဖိ, နကဲထီၣ်ပှၤနာ်ကစၢ်ယ့ၣ်ၡူးခရံာ်, နကဲထီၣ်ပှၤနာ်ကစၢ်ယ့ၣ်ၡူးခရံာ် follower န့ၣ် နကဘၣ် follow ဝဲ, နကဘၣ်မ့ၢ်ပှၤသ့ၣ်တဖၣ်လၢပှဲၤဒီးယွၤသးစီဆှံဒ်စီၤစတ့ဖၣ်အသိး, ဒီးလၢပှဲၤဒီးတၢ်နာ် ပထံၣ်ဘၣ်, လၢပှဲၤဒီးတၢ်နာ်. အဃိန့ၣ် ပတၢ်နာ်တဘျီတခီၣ်န့ၣ် ပတၢ်နာ် ပဝဲသ့ၣ်တဖၣ်န့ၣ် အိ မ့မ့ၢ်သရၣ်မး နီၢ်ဟးထီၣ်တၢ်နာ်န့ၣ် မ့မ့ၢ်သရၣ်မး လၢပှဲၤဒီးသးစီဆှံန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးန့ၣ် ကစၢ်ယွၤဘၣ်သးလၢ ပကလီၤဂာ်ဒီးစီၤစတ့ဖၣ် ပှၤတၢ်အိၣ်ဖှိၣ်သးပှၢ်, ပကလီၤဂာ်ဒ် ပှၤစူၢ်က့ၤနာ်က့ၤတၢ်ဖိအိၣ်လၢအထုးဒီးကၠီ လၢပကဟီထီၣ်ကွံာ်တၢ်နာ် ပကလၢပှဲၤဒီးသးစီဆှံန့ၣ် ကစၢ်ယွၤဘၣ်သးပဝဲဒၣ်ကိးဒံနီၢ်ဂၤဒဲးလီၤ. အဃိန့ၣ် ပကအိၣ်ဒီးသးအတၤသၣ်သ့ၣ်တဖၣ်, ပကအိၣ်ဒီးသးအတၢ်ဟ့ၣ်သ့ၣ်တဖၣ်လၢကစၢ်ယွၤဟ့ၣ်လီၤပှၤ, မ့မ့ၢ်လၢလံာ်စီဆှံကၠိန့ၣ် လၢလံာ်စီဆှံလီၢ်လံၤန့ၣ် အိၣ်ထဲပှၤလုၢ်တၢ်ဒိၣ်လီၤစၢၤမး ပှၤမၤတၢ်န့ၣ်လီၤ. မ့မ့ၢ်ခဲအံၤန့ၣ် မ့မ့ၢ်လၢ လံာ်စီဆှံအဝဲ ယ့ၣ်ၡူးအစိၤန့ၣ် မ့ၢ်ဒ်လဲၣ်ဘၣ်နီၤ. အဃိန့ၣ် သုနာ်ကစၢ်ယ့ၣ်ၡူးခရံာ် သုဘၣ်သ့ၣ်ညါလီၤသုသး, အၤမ့ၣ်. ဒီးသးတၢ်ဟ့ၣ်နီၣ်ဂံၢ် 1 န့ၣ် 1 ကရံၣ်သူး ဆၢဒိၣ် 10, 1 ကရံၣ်သူး ဆၢဒိၣ် 12 ဆၢဖိ 7 န့ၣ်, နီၣ်ဂံၢ် 1 န့ၣ်, နီၣ်ဂံၢ် 1 န့ၣ် ဒီးတၢ်ဟ့ၣ်ဘၣ်ဃး တၢ်ဟ့ၣ်လီၤဘၣ်ဃးဒီးပှၤတဂၤဒီးတဂၤ ဒုးအိၣ်ဖျါထီၣ်သးန့ၣ် လၢတၢ်ဘျုးတၢ်ဖှိၣ်အဂီၢ်လီၤ တဲဝဲနီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤပှၤတဂၤလၢကတိၤတၢ်ကူၣ်သ့, နီၣ်ဂံၢ် 1 န့ၣ်, တၢ်ဟ့ၣ်လီၤပှၤတဂၤလၢ ယအဲၣ်ဒိးလၢသုကကွဲးလီၤ. တၢ်ဟ့ၣ်လီၤပှၤတဂၤလၢတၢ်ကူၣ်သ့ နီၣ်ဂံၢ် 1, တၢ်ဟ့ၣ်န့ၣ်အိၣ်ခွံခါ. လၢသးတဂၤဃီ တဲဝဲ, နီၣ်ဂံၢ် 2 န့ၣ် ဒီးပှၤတဂၤဒၣ်လၢတၢ်နာ် လၢသးတဂၤဃီ တဲဝဲ, နီၣ်ဂံၢ် 2, မ့မ့ၢ်နီၣ်ဂံၢ် 3 န့ၣ်, ဒီးပှၤတဂၤဒၣ်လၢတၢ်ဟ့ၣ်မၤဘျါ, တၢ်ဆူးတၢ်ဆါ နီၣ်ဂံၢ် 3, နီၣ်ဂံၢ် 4 န့ၣ်, ဒီးတဂၤဒၣ်လၢတၢ်လီၤလး တဲဝဲ, တဂၤဒၣ်လၢတၢ်မၤလီၤလးတၢ်, နီၣ်ဂံၢ် 4, နီၣ်ဂံၢ် 5 န့ၣ်, ဒီးတဂၤဒၣ်လၢတၢ်ကတိၤလၢဝံကျိာ်, အၤမ့ၣ်, ဒီးနီၣ်ဂံၢ် 6 န့ၣ်, ဒီးတဂၤဒၣ်လၢတၢ်သ့ၣ်ညါနီၤဖးသ သးတဖၣ်အဆၢ, အဝဲန့ၣ် discerning spirit နီၤ. ဒီးတဂၤဒၣ်လၢ နီၣ်ဂံၢ် 7 န့ၣ် ဒီးတဂၤဒၣ်လၢ ပျ့ၤကလုာ်ကလုာ်, နီၣ်ဂံၢ် 8 န့ၣ် ဒီးတဂၤဒၣ်လၢ တၢ်ဒုးနဲၣ်ဖျါပျ့ၤအခီပညီလီၤ. အၤမ့ၣ်. နီၣ်ဂံၢ် 9 အဝဲန့ၣ် တၢ်ဟ့ၣ်အိၣ်ခွံထံၣ်, တၢ်ဟ့ၣ်အိၣ် spiritual gift န့ၣ် အိၣ်ဝဲဒၣ်ခွံခါန့ၣ်လီၤ. ဒီပုၢ်ဝဲၢ် အဝဲန့ၣ်ပကဘၣ်သ့ၣ်ညါ. အဃိန့ၣ် တၢ်သ့ၣ်တဖၣ်လၢတၢ်အိၣ်ဖှိၣ် လၢစီၤပီလူးကွဲးန့ၢ်ဝဲဒၣ်လၢ တၢ်အိၣ်ဖှိၣ်သ့ၣ်တဖၣ် ကသ့ၣ်ညါသူဝဲဒၣ်အဂီၢ် လၢတၢ်အိၣ်ဖှိၣ်သ့ၣ်တဖၣ်ကလၢထီၣ်ပှဲၤထီၣ်အဂီၢ်, မုၢ်မဆါတနံၤတၢ်အိၣ်ဖှိၣ်လၢအတသူဝဲဒၣ်တၢ်သ့ၣ်တဖၣ်အံၤန့ၣ် လီၤသးကညီၤညါ. အဃိန့ၣ် သုလဲၤဘါယွၤဒီးသုတထံၣ်တၢ်နီတမံၤဘၣ်. တၢ်ဟ့ၣ်သ့ၣ်တဖၣ်လၢကစၢ်ယွၤအတၢ်အိၣ်ဖှိၣ်ကဒိၣ်ထီၣ်အဂီၢ်, သုမၤလၢသုကစၢ်ဘဲဒီး သုလဲၤလၢအဂီၢ်န့ၣ် လံာ်စီဆှံတဲဝဲဒၣ်, သုလဲၤလၢအဂီၢ်တၢ်ဟ့ၣ်, တၢ်လၢတၢ်ဟ့ၣ်လီၤတၢ်သ့ၣ်တဖၣ်န့ၣ် လၢတၢ်ကစၢ်ယွၤအလၤကပီၤကဖျါထီၣ်အဂီၢ်. အၤမ့ၣ်. လၢမနုၤအဂီၢ်လဲၣ်, လၢကစၢ်ယွၤအလၤကပီၤဖျါထီၣ်အဂီၢ်. ကဲ, တၢ်ဟ့ၣ်နီၣ်ဂံၢ် 1 န့ၣ် ပကတဲဘၣ်ဃးတၢ်ဟ့ၣ်နီၣ်ဂံၢ် 1 န့ၣ်, တၢ်ဟ့ၣ်နီၣ်ဂံၢ် 1 န့ၣ်, နီၣ်ဂံၢ် 1 န့ၣ် အဂ့ၢ်ဒ်အံၤ, တၢ်ဟ့ၣ်လီၤပှၤလၢတဂၤ တဂၤလၢအကတိၤတၢ်လၢတၢ်ကူၣ်, အကတိၤကူၣ်သ့လၢသး. အဃိန့ၣ် ပှၤတနီၤနီၤန့ၣ် အကတိၤတၢ်လၢသးတပၤန့ၣ် အကတိၤကစၢ်ယွၤအကလုၢ်ကထါသ့မး, လၢသးတပၤန့ၣ် အသ့ၣ်ညါလၢတၢ်ကူၣ်သ့, အဝဲန့ၣ်နီၣ်ဂံၢ် 1, ကစၢ်ယွၤဟ့ၣ်လီၤဝဲဒၣ်တၢ်ဟ့ၣ်ဝဲခွံထံၣ်အံၤန့ၣ် လၢကစၢ်ယွၤအတၢ်အိၣ်ဖှိၣ်သ့ၣ်တဖၣ်န့ၣ် ကဒိၣ်ထီၣ်ထီထီၣ် ကအူဂၢၢ်ဆိးကျၢၤ, ဒီးကစၢ်ယွၤတၢ်, ကစၢ်ယွၤအတၢ်အိၣ်ဖှိၣ်ညါ, ကစၢ်ယွၤအမံၤလၢကစၢ်ယွၤန့ၣ် အသ့တၢ်လၢာ်လီၤ. ကစၢ်ယွၤန့ၣ် အသ့တၢ်လၢာ်မးတကး ကစၢ်ယွၤစံးတၢ်န့ၣ် ကဘၣ်အိၣ်ဝဲဒီး power. အဃိန့ၣ် တၢ်အိၣ်ဖှိၣ်ပှၤကထံၣ်န့ၢ်ဝဲကစၢ်ယွၤလၢတၢ်အိၣ်ဖှိၣ်အပူၤအဂီၢ်န့ၣ် ပဝဲသ့ၣ်တဖၣ် ပမ့ၢ်တပျဲဝဲဒၣ်တၢ်ဟ့ၣ်သ့ၣ်တဖၣ်လၢတၢ်အိၣ်ဖှိၣ်ပူၤဘၣ်န့ၣ် ပလဲၤမၤကစၢ်ယွၤတၢ်မၤဂ့ၤ တၢ်သ့ၣ်တဖၣ်တမၤသးနီတမံၤဘၣ်. ပဒိၣ်စိန့ၢ်ကစၢ်ယွၤ ပလဲၤလၢပကစၢ် program လီၤ. ပတဟ့ၣ်တၢ်ဟ့ၣ်သ့ၣ်တဖၣ်အခွဲးအယာ်လၢတၢ်အိၣ်ဖှိၣ်ပူၤဘၣ်အဃိန့ၣ်, အဃိန့ၣ် အဝဲန့ၣ် ပမ့ၢ်ပှၤလၢအတြီဝဲသးစီဆှံ, ပမၤတၢ်ဂ့ၤကစၢ်ယွၤတပာ်ဘၣ်. အဃိပမၤတၢ်တခါကစၢ်ယွၤမ့ၢ်တပာ်ဘၣ်န့ၣ် အကဲဝဲဒၣ် တၢ်ရဲၣ်တၢ်ကျဲၤဝံၤ ဘၣ်ဆၣ်နာ်က့ကစၢ်ယွၤအလၤကပီၤတဖျါဘၣ်. ခီဖျိလၢပတဟ့ၣ်သးစီဆှံအတၢ်ခွဲးတၢ်ယာ်သးအတၢ်ဟ့ၣ်သ့ၣ်တဖၣ်ဘၣ်. တၢ်ဟ့ၣ်ကတိၤတၢ်ကူၣ်သ့ ပှၤတနီၤနီၤန့ၣ် ကစၢ်ယွၤဟ့ၣ်အီၤဒီးတၢ်ကူၣ်သ့, တၢ်ဟ့ၣ်တၢ်ကူၣ်သ့, သးအတၢ်ကူၣ်သ့, အဝဲန့ၣ် နီၣ်ဂံၢ် 1 န့ၣ် ပကဘၣ်သူဝဲလၢတၢ်အိၣ်ဖှိၣ်ပူၤ, ဒီးပှၤတဂၤဒၣ်လၢကတိၤတၢ်ကူၣ်သ့, ဒီးတဂၤဒၣ်လၢတၢ်သ့ၣ်ညါ, အဝဲန့ၣ်အိၣ်ဒီးတၢ်ခံထံၣ်တထံၣ်န့ၣ်, တဂၤဒၣ်လၢကတိၤတၢ်သ့ၣ်ညါ, ပှၤအိၣ်ဒီးတၢ်သ့ၣ်ညါအဘၣ်အကမၣ်, သးတၢ်သ့ၣ်ညါ, အ discerning spirit, အအိၣ်ဒီး wisdom အဃိန့ၣ် gift for spiritual gift, gift of knowledge, gift of wisdom, အခိၣ်တိတခါန့ၣ် knowledge, လၢခံခါခံထံၣ်တထံၣ်န့ၣ် wisdom, အိၣ်ဒီးသးတၢ်ကူၣ်တၢ်သ့ၣ်ညါ, အဃိန့ၣ် တၢ်အိၣ်ဖှိၣ်သ့ၣ်တဖၣ်ကဘၣ်သူဝဲ, ခီဖျိလၢပတအိၣ်ဒီး wisdom, the spiritual or give wisdom, the knowledge ဘၣ်အဃိန့ၣ် ပတသူကစၢ်ယ့ၣ်ၡူးခရံာ်အလၤတပီၤဖျါလၢတၢ်အိၣ်ဖှိၣ်ဘၣ်. အဃိန့ၣ် ကစၢ်ယွၤတဘၣ်သးဒ်န့ၣ်ယဘၣ်. ဒီးသၢထံၣ်တထံၣ်န့ၣ် ဒီးပှၤတဂၤဒၣ်လၢတၢ်နာ်လၢသးတမံၤဃီ, တဂၤဒၣ်လၢတၢ်နာ်သးတမံၤဃီ, ကစၢ်ယွၤဘၣ်သးလၢပကနာ်ဝဲဒၣ်တၢ်ဟ့ၣ်သ့ၣ်တဖၣ်, အဃိန့ၣ် နနာ်တၢ်မ့ၢ်ကမၣ်န့ၣ် နမၤတၢ်ကမၣ်လီၤ. နနာ်တၢ်ခဲမုၢ်မဆါတနံၤညါ တၢ်အိၣ်ဖှိၣ်သ့ၣ်တဖၣ်န့ၣ် တနာ်ဝဲလၢ ကစၢ်ယွၤန့ၣ်မၤတၢ်ဘၣ်, ကစၢ်ယွၤတနာ်ဝဲလၢ ပမၤတသ့ဘၣ်, ပမၤတဘူၣ်ဘၣ်, ပဟီထီၣ်တဘူၣ်ဘၣ်. သုတၢ်နာ်န့ၣ်အကမၣ်, ကစၢ်, စီၤပီလူးဟ့ၣ်လီၤဝဲတၢ်ဟ့ၣ်, စီၤပီလူးတဲဒီပုၢ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ်အံၤဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်, စီၤပီလူးတဲဝဲဒၣ်. အဃိန့ၣ် စီၤပီလူးကစၢ်ယွၤ အဃိန့ၣ် လၢသုတသ့ၣ်ညါဘၣ် ယသးတအိၣ်ဘၣ်, အဲၣ်ဒိးလၢပှၤကိးဂၤဒဲး ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲး ကသ့ၣ်ညါဝဲတၢ်ဟ့ၣ်သ့ၣ်တဖၣ် ဘၣ်သးလၢအဝဲသ့ၣ်သ့ၣ်ညါကိးဂၤ, သုနာ်ကစၢ်ယ့ၣ်ၡူးခရံာ်လံန့ၣ် သုန့ၢ်စိနိၣ်န့ၢ်ကမီၤလံ လၢသုကဟီထီၣ်တၢ်နါ, သုန့ၢ်စိန့ၢ်ကမီၤလၢ သုကသူဝဲတၢ်ဟ့ၣ်လၢကစၢ်ယွၤဟ့ၣ်လီၤသုသ့ၣ်တဖၣ်အံၤန့ၣ်, သုန့ၢ်စိန့ၢ်ကမီၤလၢတၢ်အိၣ်ဖှိၣ်န့ၣ် ကဘၣ်အိၣ်ဒီးသးတၢ်ဟ့ၣ်သ့ၣ်တဖၣ်န့ၣ်, အမ့ၢ်တၢ်အိၣ်ဖှိၣ်န့ၣ် ကဘၣ်သူဝဲသးတၢ်ဟ့ၣ်သ့ၣ်တဖၣ်အံၤ အဃိန့ၣ်သး, အဃိန့ၣ် နမ့ၢ်တသူဘၣ်ဒီးလွဲၤလံ. နမ့ၢ်တသူဘၣ်န့ၣ်, အဃိန့ၣ် ပတၢ်နာ်န့ၣ် ဘၣ်မနုၤလဲၣ်, လၢပမိၢ်ပၢ်ဖံဖု တၢ်နာ်ကမၣ်အဃိန့ၣ် အဝဲန့ၣ် တၢ်လီၤစၢၤလီၤသွဲၣ်သ့ၣ်တဖၣ်န့ၣ် မၤဘၣ်ဒိဝဲဒၣ် ကစၢ်ယွၤအတၢ်အိၣ်ဖှိၣ်, ပ remove ဝဲဒၣ်ကစၢ်ယွၤ တၢ်လၢတၢ်ဟ့ၣ်န့ၣ် gift န့ၣ်, ဒ်သိးပှၤဟ့ၣ်တၢ်ဟ့ၣ်န့ၣ် free လီၤမး. ကစၢ်ယွၤဟ့ၣ်နၤ free လီၤ, နတဟံးဒီး နတနာ်, နတနာ်ဘျီ နတမၤဘျီဒီး ကဖျါထီၣ်ဧါ. ကစၢ်ယွၤဟ့ၣ်နၤဝံၤလံ. ကစၢ်ယွၤဟ့ၣ်လီၤဝဲလၢတၢ်အိၣ်ဖှိၣ်သ့ၣ်တဖၣ်အဂီၢ်ဝံၤလံ. အမ့ၢ်စီၤပီလူးကွဲးဝဲ မ်ပသုတအီပီရံၤ အဃိန့ၣ် တၢ်လၢယၤန့ၣ်, ယၤန့ၣ် ယအဲၣ်ဒိးတဲပၠးသု, ယၤန့ၣ် ယနာ်ကစၢ်ယ့ၣ်ၡူးခရံာ် တုၤလၢကစၢ်ယ့ၣ်ၡူးခရံာ် ယတိၢ်ကီၢ်ကစၢ်ယ့ၣ်ၡူးခရံာ်ဝံၤလီၤန့ၣ် ယသးတမံလီၤယသးဘၣ်. ယသးတမံဘၣ်မနုၤဃိ လံာ်စီဆှံတဲ ကစၢ်ယ့ၣ်ၡူးခရံာ်မူ ဘၣ်မနုၤလၢကစၢ်ယ့ၣ်ၡူးခရံာ် ပှၤမၤတၢ်လီၤလး ပှၤဟီတၢ်နါ ဘၣ်မနုၤဃိ ပဘါယွၤလၢပဖံဖုကၠိ ပတထံၣ်ဘၣ်လဲၣ်. ယတနာ်နီတစဲးဘၣ်, ယတစံးနာ်နီတစဲးဘၣ်, ယဃုကစၢ်ယွၤလၢတၢ်ဂ့ၢ်အဃိန့ၣ် ယသးတမံနီတစဲးဘၣ်. ကဘၣ်ကဲထီၣ်လၢယတၢ်အိၣ်မူ, ယနာ်လၢကဘၣ်ကဲထီၣ်လၢယတၢ်အိၣ်မူ, ယနာ်လၢကဘၣ် တၢ်လီၤလးကဘၣ်မၤသး, ယနာ်လၢပှၤကဘၣ်ဘျါ, ယနာ်လီၤ, ယတူၢ်ယိာ်တဂၤလီၤ, ယတ ဝၤသးမံလၢ ဝဲသးမံလၢတၢ်သ့ၣ်တဖၣ်န့ၣ်, ဝဲသးမံလၢတၢ်အိၣ်ဖှိၣ်ပူၤန့ၣ် ကဘၣ်လဲၤစုဒုဝဲတမၤဘျုးမၤ, ကစၢ်ယွၤမၤဘျါဝဲညီတအိၣ်ဘၣ် ဝဲသးမံဒ်န့ၣ်, ယၤတမ့ၢ်ယၤတဘၣ်. ယတဲသုယအုၣ်သးတီတီလီၤလၢကစၢ်ယွၤမဲာ်ညါဒီးပှၤကညီမဲာ်ညါ. အဃိန့ၣ် ယနာ်တၢ်ဝဲန့ၣ်, ယနာ်လီၤန့ၣ် ယတိၢ်ကီၢ်ဒီးကစၢ်ယ့ၣ်ၡူးခရံာ်ဝံၤလီၤန့ၣ် ယတၢ်နာ်န့ၣ်ဟဲထီၣ်ယၤန့ၣ် လံာ်စီဆှံကဲထီၣ် ကဘၣ်ကဲထီၣ်လၢယစုပူၤ, ကဘၣ်ကဲထီၣ်ဝဲ ယကဘၣ်ထံၣ်ဘၣ်ဝဲ, ယနာ်လီၤ ယကွၢ်ထဲ TB Joshua အ video လီၤ TV live လီၤ. ယကွၢ်ကိးမုၢ်နံၤ ဒီးကိးမုၢ်နံၤ အနံၣ်အလါ ယံာ်တုၤလၢယဟးထီၣ်တၢ်သးခုကစၢ်ယွၤမၤတၢ်လီၤ. အဃိန့ၣ် အဝဲန့ၣ် ယနာ်လီၤန့ၣ် ယကွၢ် ယသးစွဲလၢ် ယသးန့ၣ်အိၣ်ဒီးတၢ်ဆီၣ်တခူ, တကဲထီၣ်လၢယတၢ်အိၣ်မူတသ့ဘၣ် ကဘၣ်ကဲထီၣ်. အဃိန့ၣ် လံာ်စီဆှံတဲဝဲဒၣ်, ဒ်နနာ်တၢ်အသိး နမ့ၢ်တၢ်ဒ်န့ၣ်လီၤ. ဒ်နနာ်အသိး ကဲထီၣ်လီၤန့ၣ်ဧါ. ဒ်နနာ်အသိးန့ၣ် ထံၣ်ဘၣ်လီၤ. အဃိန့ၣ် ပတၢ်နာ်ကမၣ်ဒီပုၢ်ဝဲၢ် ကစၢ်ယွၤအဝဲစီၤပီလူးကွဲးဝဲလၢပှၤ လၢတၢ်အိၣ်ဖှိၣ်သ့ၣ်တဖၣ်ကသူဝဲအဂီၢ်တၢ်သ့ၣ်တဖၣ်န့ၣ်, တမ့ၢ်လၢပဖးဒီးကကဲထီၣ်ဝဲဒၣ်ပူကလီၢ်လီၢ်ဂီၢ်တမ့ၢ်ဘၣ်. ပသိၣ်လိအီၤဝံၤဒီးကကဲထီၣ်ဒ် ပတမၤထွဲပ ဒ်သိး ပတဲဝဲပှၤယီၢ်လ့ၣ်ယီၢ်တဂၤန့ၣ်, ယတဲပျးနၤ ယသိၣ်လိနၤကန့ၣ်ကန့ၣ် နကဘၣ်လ့ၣ်ယီၢ်ကန့ၣ်ကန့ၣ်, နသိၣ်လိအီၤလၢတၢ် ပုၢ်ကိးလၢစးဝံၤလီၤန့ၣ်ဝံၤတမ့ၢ်ဘၣ်. နကဘၣ်မၢအဝဲလဲၤ practice ယီၢ်လ့ၣ်ယီၢ်တပှၢ်တၢၢ်လီၤ. ယီၢ်လၢအကစၢ်လီၤ. အဃိန့ၣ်မး မ့ၢ်ယီၢ်ဝဲမးဒီး ကသ့ၣ်ညါ ယီၢ်ခိၣ်တိဒုကလီၤဃံၤလီၤမး, ယီၢ်ခိၣ်တိဒုတၢ်ကပီၤခီၣ်လိာ်ဃံကစၢ်လီၤ. ယီၢ်ခိၣ်တိကဘၣ်ထံၣ်ယီၢ်ဒ်ယၤလဲၣ် တဂီၤဝံၤတဂီၤတဂီၤတဂီၤလီၤဃံၤ ဆၢထၢၣ်တဂီၤတဂီၤလၢခံန့ၣ် everything okay လီၤ. အၤမ့ၣ်. အဃိန့ၣ် တပကဘၣ် exercise တၢ်နာ်လၢအဘၣ် အအံၤတၢ်ဟ့ၣ်တၢ်နာ်တဝဲ အၤမ့ၣ်. ဒီးပှၤတဂၤဒၣ်လၢတၢ်နာ် လၢသးတဂၤဃီ, နီၣ်ဂံၢ် 3 န့ၣ်, ဒီးတဂၤဒၣ်လၢတၢ်ဟ့ၣ်တၢ်မၤဘျါ တၢ်ဆူးတၢ်ဆါ, လၢသးတဂၤဃီ နီၣ်ဂံၢ် 4 န့ၣ် အဃိန့ၣ် ပတၢ်အိၣ်ဖှိၣ်သ့ၣ်တဖၣ်ဒ်သိး တၢ်ကစၢ်ယွၤအလၤကပီၤဖျါထီၣ်န့ၣ် ပတစူးကါအီၤတၢ်သ့ၣ်တဖၣ်ဒီး ကစၢ်ယွၤဟ့ၣ်ပှၤလံ စီၤပီလူးအသးတဲဝဲလၢစီၤပီလူးဒၣ်လဲာ်န့ၣ် အသးတအိၣ်ဘၣ်လၢသုတသ့ၣ်ညါဘၣ် တမ့ၢ်ဘၣ် သုကြၢးကိးဂၤဒဲး ပှၤဒီပုၢ်ဝဲၢ်စံးဒၣ် ဒီပုၢ်ဝဲၢ်သ့ၣ်ဂၢၤန့ၣ် ကိးဂၤဒဲးလီၤ ဒီပုၢ်ဝဲၢ် တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. အၤမ့ၣ်. စီၤပီလူးတဲ ယသးတအိၣ်ဘၣ်, သုကြၢးသ့ၣ်ညါလီၤ. အဃိန့ၣ် ယဖးကစၢ်ယွၤကလုၢ်ကထါဒီး ယဖးဖးဖးဒီး ကစၢ်ယွၤသးအိးထီၣ်ယၤ, ကစၢ်ယွၤဒုးနၢ်ပၢၢ်ယၤတၢ်သ့ၣ်တဖၣ် တၢ်ဟ့ၣ်အိၣ်ဝဲခွံခါ, သးတၢ်ဟ့ၣ်န့ၣ် လၢတၢ်အိၣ်ဖှိၣ် ကစၢ်ယွၤအတၢ်အိၣ်ဖှိၣ်, ယ့ၣ်ၡူးအတၢ်အိၣ်ဖှိၣ်, ပကစူးကါအဂီၢ်. အၤမ့ၣ်. ပမ့ၢ်တစူးကါတၢ်ဟ့ၣ်, တၢ်ဟ့ၣ်ဒ်သိးပှၤဟဲဟ့ၣ်နၤ, ယဟ့ၣ်နၤ birthday, နမ့ၢ်တတူၢ်လိာ်ဘၣ်, နမၤယၤလီၤ. ပှၤတဂၤ, နဟ့ၣ်လိာ်ကွဲယၤလၢ်, ပှၤဟ့ၣ်နၤ birthday gift, ပှၤဟ့ၣ်နၤ birthday တၢ်ဟ့ၣ်, ပှၤဟ့ၣ်လီၤနၤ တၢ်ဟ့ၣ်လံ နမ့ၢ်တဟံးဘၣ် နတန့ၢ်ဘၣ်ဘၣ်. ပှၤနမ့ၢ်တဟ့ၣ်လီၤနၤဘၣ် ပှၤဟ့ၣ်နၤခံဝီသၢဝီလွံၢ်ဝီ ပှၤဟ့ၣ်နၤနတကနၣ်ဃုာ်ဘၣ်. အဃိန့ၣ် ကစၢ်ယွၤဟ့ၣ်ပှၤတၢ်ဟ့ၣ်လံ, သူအီၤ, ပှၤဟ့ၣ်နၤ present လီၤ. တၢ်လၢတၢ်ဟ့ၣ်န့ၣ် တမ့ၢ်လၢနဘၣ်လဲၤမၤလိန့ၢ်ဘၣ်. တၢ်ဟ့ၣ်န့ၣ်မ့ၢ်ဒၣ်လၢ တၢ်ဟ့ၣ်န့ၣ်တမ့ၢ်ဘၣ်လၢတၢ်လဲၤမၤလိန့ၢ်ဘၣ်. တၢ်ဟ့ၣ်န့ၣ် ပှၤဟ့ၣ်နၤ gift န့ၣ် ကစၢ်ယွၤဟ့ၣ်နၤ gift, စီၤပီလူးဒၣ်လဲာ်ဟ့ၣ်, စီၤပီလူးဒၣ်လဲာ်မၢလီၤလၢသုကစူးကါအီၤ, သုတသ့ၣ်ညါဘၣ်န့ၣ် တအိၣ်နီတမံၤဘၣ်. သုတသ့ၣ်ညါဘၣ်န့ၣ် ကစၢ်ယွၤအသး စီၤပီလူးဂ့ၢ်တဘၣ်အသးဘၣ်, တဲဝဲပှၤကရံၣ်သူးဖိသ့ၣ်တဖၣ်န့ၣ်. အဃိန့ၣ် သးတၢ်ဟ့ၣ်လၢပကစူးကါအီၤလၢ ကစၢ်ယွၤအလၤကပီၤကဖျါထီၣ်, ပကဘၣ်နာ်အီၤတၢ်ဟ့ၣ်သ့ၣ်တဖၣ်, ပကဘၣ်တူၢ်လိာ်အီၤ, နမ့ၢ်တူၢ်လိာ်အီၤမး နမ့ၢ်မၤအီၤမးလီၤ, အဝဲကစၢ်ယွၤအလၤကပီၤဖျါထီၣ်လီၤ. အၤမ့ၣ်. အဃိန့ၣ် မုၣ်ကီၤလံၢ်ဘျီးဒံးပှၤသးထဲလဲၣ်. အၤမ့ၣ်. တၢ်ဟ့ၣ်သ့ၣ်တဖၣ်န့ၣ် လၢတၢ်အိၣ်ဖှိၣ်န့ၣ် တၢ်ဆူးတၢ်ဆါ တဲဝဲဒၣ်န့ၣ် တဂၤဒၣ်လၢတၢ်မၤဘျါတၢ်ဆူးတၢ်ဆါ, အဃိန့ၣ် တဂၤဒၣ်လၢတၢ်မၤဘျါတၢ်ဆူးတၢ်ဆါတဂၤဃီတဲဝဲ, အၤမ့ၣ်. တဂၤဒၣ်လၢတၢ်ဟ့ၣ်မၤဘျါတၢ်ဆူးတၢ်ဆါနီၣ်ဂံၢ် 4 နီၤ, နီၣ်ဂံၢ် 5 န့ၣ် တၢ်ဆူးတၢ်ဆါအဃိန့ၣ် တၢ်အိၣ်ဖှိၣ်ပူၤန့ၣ် ဃူဒီးသိ ပမူပဒါန့ၣ် ပကအိၣ်ဒီးတၢ်ဟ့ၣ်လၢကစၢ်ယွၤဟ့ၣ်လီၤ တၢ်လၢ gift န့ၣ် ခီလီၤလီၤလီၤ. တမ့ၢ်လၢနဘၣ်လဲၤမၤလိန့ၢ်ဒ်သိးကၠိဘၣ်, တမ့ၢ်လၢနဘၣ်လဲၤထီၣ်ဟံး degree ဘၣ်. တၢ်လၢတၢ်ဟ့ၣ်န့ၣ် ပှၤဟ့ၣ်နၤ present န့ၣ် ကလီလီၤလီၤ. တုၤမ့ၢ်ပနာ်ကစၢ်ယ့ၣ်ၡူးခရံာ်ဝံၤလံန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤ, သုဒိးန့ၢ်သးစီဆှံလံ တဲဝဲ. သုဒိးန့ၢ်သးစီဆှံ, သးစီဆှံအိၣ်လၢသုပူၤန့ၣ် သုတသ့ၣ်ညါဘၣ် တဲဝဲ. အၤမ့ၣ်. လၢပကစူးကါအီၤ, တဘၣ်ပျံၤတၢ်ရ့, တဘၣ်ပျံၤတၢ်နါရ့. တၢ်နါန့ၣ်အိၣ်လၢကစၢ်ယ့ၣ်ၡူးခရံာ်ခီဖီလာ်ညါဖီလာ်လီၤ တလိၣ်ပျံၤဘၣ်. ကစၢ်ယွၤဟ့ၣ်လီၤနၤတၢ်ဟ့ၣ်ဝဲလၢနကမၤဘျါတၢ်ဆူးတၢ်ဆါ အၤမ့ၣ်. နမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်န့ၣ် အၤမ့ၣ် တၢ်ဟ့ၣ်သ့ၣ်တဖၣ်န့ၣ် အဃိန့ၣ် တၢ်အိၣ်ဖှိၣ်သ့ၣ်တဖၣ်တစူးကါဘၣ်အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် မုၣ်ကီၤလံၢ်တီၢ်ဆူးတီၢ်ဆါ တီၢ်ဆါကီၢ် တီၢ်ဆါယီၤဒ့ တီၢ်ဆါ တီၢ်ဆူးတီၢ်ဆါ မိၢ်ပှၢ်တီၢ်ဆူးတီၢ်ဆါဘျီ မၤသံဝဲ တီၢ်ဆူးတီၢ်ဆါလီၤ ဟဲထီၣ်တရီတကဲ. အဃိန့ၣ် တၢ်ဟ့ၣ်သ့ၣ်တဖၣ်ပတစူးကါဘၣ်အဃိန့ၣ် တၢ်ဟ့ၣ်လၢပတသ့ၣ်ညါလီၤသးလၢပမ့ၢ်တၢ်မနုၤလဲၣ် ပနာ်ကစၢ် ပမ့ၢ်တၢ်မနုၤလဲၣ်အဃိန့ၣ် တၢ်ဟ့ၣ်မၤဘျါတၢ်ဆူးတၢ်ဆါ လၢတၢ်အိၣ်ဖှိၣ်သ့ၣ်တဖၣ် ကစၢ်ယွၤအလၤကပီၤဖျါထီၣ်အဂီၢ်လီၤ. တၢ်ဟ့ၣ်န့ၣ် တၢ်ဟ့ၣ်န့ၣ် gift န့ၣ် ကလီလီလီၤ. တၢ်လၢတၢ်ဟ့ၣ်န့ၣ် တၢ်ကလီ ဟ့ၣ် ကစၢ်ယွၤဟ့ၣ်ပှၤတၢ်န့ၣ် တၢ် gift န့ၣ် ကလီလီလီၤ. ကစၢ်ယွၤယ့ၣ်ၡူးခရံာ်ဟ့ၣ်နၤ gift လၢတၢ်အုၣ်က့ၤခီၣ်က့ၤန့ၣ် ကလီလီလီၤ. အဃိန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤဝဲတၢ်သ့ၣ်တဖၣ်လၢ ကစၢ်ယွၤဟ့ၣ်လီၤဝဲသ့ၣ်တၢ်သ့ၣ်တဖၣ်လၢတၢ်အိၣ်ဖှိၣ် ကစၢ်ယွၤအတၢ်အိၣ်ဖှိၣ်န့ၣ် ကလၢထီၣ်ပှဲၤထီၣ် ကဒိၣ်တုာ်ခိၣ်ပှဲၤလၢသူၣ်လၢသးအဂီၢ်လီၤ. လၢကစၢ်ယွၤအလၤကပီၤကဖျါထီၣ်အဂီၢ်လီၤ. တၢ်သ့ၣ်တဖၣ် တၢ်ဟ့ၣ်သ့ၣ်တဖၣ်မ့ၢ်တမၤဘၣ်သး မၤတၢ်လီၤလးမ့ၢ်တမၤဘၣ် တၢ်ယါဘျါမ့ၢ်တအိၣ်ဘၣ်န့ၣ် တမ့ၢ်နီၢ်မၢၢ်ဘၣ်. တၢ်ကမၣ်အိၣ်လံ. တၢ်ဟ့ၣ်သ့ၣ်တဖၣ်မ့ၢ်မၤသးန့ၣ် တၢ်အနီၢ်မၢၢ်လီၤ. ဘၣ်မနုၤလဲၣ်. ကစၢ်ယွၤ တၢ်လၢကစၢ်ယွၤန့ၣ်သ့တၢ်လၢာ်လီၤ. တၢ်လၢကစၢ်ယွၤန့ၣ်မၤဘျါတၢ်လီၤ. တၢ်လၢကစၢ်ယွၤန့ၣ်မၤတၢ်သ့လီၤ. ယဲ မ့ၢ်တမၤသးဘၣ်န့ၣ် is not normal. တၢ်သ့ၣ်တဖၣ် တၢ်လၢအမ့ၢ်ဘျါသး တၢ်ဝံတၢ်နါဟးထီၣ်သ့ၣ်တဖၣ်န့ၣ် is normal. ကစၢ်ယွၤဟ့ၣ်လီၤနၤ gift လံ လၢနကသူအီၤ, လၢကစၢ်ယွၤအတၢ်အိၣ်ဖှိၣ်န့ၣ် ပှၤကဟဲထံၣ်ဝဲအိၣ်ဒီး powerful, ပှၤကိးမံၤလၢကစၢ်ယွၤဒီပုၢ်ဝဲၢ်, hallelujah. ဒီးတဂၤဒၣ်လၢတၢ်မၤလီၤလး, တၢ်လီၤလးမၤသးဧၢ, ပှၤတဲလၢဝံဘျၣ်သရၣ်ဘျၣ် တၢ်လီၤလး ဒီပုၢ်ဝဲၢ်, တၢ်အိၣ်ဖှိၣ်န့ၣ် ကဘၣ်အိၣ်ဝဲ ကဘၣ်စူးကါဝဲ ကစၢ်ယွၤ, အဃိန့ၣ် တၢ်လီၤလး နီၣ်ဂံၢ်ယဲၢ်န့ၣ်, နီၣ်ဂံၢ်ဃုန့ၣ် ဒီတဂၤဒၣ်လၢတၢ်ကတိၤလၢဝံကျိာ်, တၢ်လၢဝံကျိာ်စံးဒၣ်န့ၣ်, တၢ်လၢဝံစံးဒၣ်န့ၣ် ပထံၣ်ဘၣ်ဝံကျိာ်လၢသးစီဆှံလီၤန့ၣ် ပၢၢ်တုၤလၢ ပထံၣ်ဘၣ်သးစီဆှံလီၤလီၤန့ၣ် ပထံၣ်ဘၣ်ဖဲန့ၣ် ပှၤတစူၢ်တနာ်တၢ်ဒီး ဖဲန့ၣ် ပှၤစူၢ်တနာ်မၤဒိၣ်ထီၣ်ထီထီၣ်, ပကဘၣ်သူအီၤ တၢ်ဟ့ၣ်သ့ၣ်တဖၣ်န့ၣ် ဝံကျိာ်န့ၣ် လံာ်စီဆှံပူၤန့ၣ်အိၣ်ခဲလၢာ်လီၤ. အဃိန့ၣ် တၢ်ဟ့ၣ်သ့ၣ်တဖၣ်န့ၣ် ကစၢ်ယွၤဘၣ်သးလၢပကသ့ၣ်ညါ ဆူတဂၤဒၣ်လၢ ဝံ ပကပ prophesy ကစၢ်ယွၤတၢ်ဟ့ၣ်လီၤ. ကစၢ်ယွၤသးစီဆှံထိၣ်ဟူးထိၣ်ဂဲၤပှၤ ပ prophesy ဝံတၢ်ဟ့ၣ်လၢတၢ်တချုးမၤသး ပတဲဆိ ကစၢ်ယွၤဟ့ၣ်ပှၤတၢ်ဝံအတၢ်ကတိၤလၢကစၢ်ယွၤအတၢ်အိၣ်ဖှိၣ်န့ၣ် ပှၤကထံၣ်ဝဲလၢအီၤ ကစၢ်ယ့ၣ်ၡူးခရံာ်န့ၣ် အမၤတၢ်တုၤလၢမုၢ်မဆါ ပှၤကထံၣ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်အဆၢၣ်န့ၣ်အိၣ်ဒီး powerful ထံဆိတၢ် ဟ့ၣ်ပလီၢ်ဆိတၢ် ထံပှၢ်တၢၢ်လၢနသူၣ်ကံၢ်သးလဲ တၢ်လၢဝံတၢ်ဟ့ၣ်သ့ၣ်တဖၣ်လၢတၢ်အိၣ်ဖှိၣ်ကဒိၣ်ထီၣ်ထီထီၣ် လၢပကသူအီၤအဂီၢ်န့ၣ်လီၤ. ဒီးနီၣ်ဂံၢ်ဃုန့ၣ် ဒီးတဂၤဒၣ်လၢ တၢ်သ့ၣ်ညါနီၤဖးသးတဖၣ်အဆၢ, ပကအိၣ်ဒီးသးတၢ်သ့ၣ်ညါနီၤဖးသးအဆၢ, ပကဘၣ်အိၣ်ဒီး discerning spirit, the spirit of gift or discerning spirit, gift or discerning spirit, the spirit, တၢ်အဝဲန့ၣ် ပကဘၣ်သ့ၣ်ညါ, ပကဘၣ်အိၣ်ဒီးသးလၢအနီၤဖးတၢ်သးအၢဒီးသးအဂ့ၤ, သးအဝဲန့ၣ်သးစီဆှံဒီး တမ့ၢ်သးစီဆှံဘၣ်. အဃိန့ၣ် ပကဘၣ်အိၣ်ဒီး discerning spirit, သးနီၤဖးတၢ်သ့ၣ်တဖၣ်ကဘၣ်အိၣ် ခီဖျိလၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ခဲအံၤန့ၣ် လီၤသးကညီၤတပှၢ်လီၤ တသ့ၣ်ညါ ကတသ့ၣ်ညါနီၤဖးသးအဘၣ်ဒီးအကမၣ်ဘၣ်အဃိန့ၣ် မုၣ်ကီၤလံၢ်လံၣ်ဝဲ. အဃိန့ၣ် ဝံဧိၤစ့ဆၢဒိၣ် 4 ဆၢဖိ 6 န့ၣ် ငါ့လူတို့သည် ပညာနည်းသောကြောင့် ဆုံးရှုံး, ယပှၤဂီၢ်မုၢ်န့ၣ် မ့ၢ်လၢအတၢ်သ့ၣ်ညါတအိၣ်ဘၣ်အဃိန့ၣ် ဟးဂီၤကွံာ်ဝဲလီၤ. အဃိန့ၣ် ကစၢ်ယွၤတဘၣ်သးဒ်န့ၣ်ဘၣ်. ကစၢ်ယွၤဘၣ်သးလၢပကအိၣ်ဒီး သးလၢအနီၤဖး တၢ်ကမၣ်ဒီးတၢ်ဘၣ်လီၤ. အၤမ့ၣ်. အဝဲန့ၣ်ဘၣ်ဃးဒီး ဒီးတဂၤဒၣ်လၢပျ့ၤကလုာ်ကလုာ်, တဂၤဒၣ်လၢပျ့ၤကလုာ်ကလုာ် အဃိန့ၣ် ပှၤတနီၤနီၤန့ၣ်, အဃိန့ၣ် တၢ်လၢပျ့ၤကလုာ်ကလုာ်န့ၣ် ကစၢ်ယွၤအတၢ်ဟ့ၣ်လၢတၢ်အိၣ်ဖှိၣ်ပူၤန့ၣ် ကစၢ်ယွၤဘၣ်သးလၢပကကတိၤပျ့ၤကလုာ်, ပကကတိၤပျ့ၤကလုာ်ကလုာ် ဖဲပှၤတစူၢ်က့ၤနာ်က့ၤတၢ်ဖိလံာ်စီဆှံ အိၣ်ဝဲဒၣ် 1 ကရံၣ်သူး ဆၢဒိၣ် 14 န့ၣ် ဖဲန့ၣ် ဆၢဖိ 24 ဖဲန့ၣ် ပထံၣ်ဘၣ် ဖဲန့ၣ် ပထံၣ်ဘၣ် 1 ကရံၣ်သူး ဆၢဒိၣ် 14 ဆၢဖိ 24 န့ၣ် တဲဝဲဒ်အံၤ, မ့မ့ၢ်ပှၤခဲလၢာ်ကတိၤတၢ်လၢဝံအကျိာ်, ဒီးပှၤလၢအတသ့ၣ်ညါဘၣ်တဂၤ, ပှၤလၢအတသ့ၣ်ညါဘၣ်မ့ၢ်ဂ့ၤ, ပှၤလၢအတစူၢ်တနာ်တၢ်ဘၣ်မ့ၢ်ဂ့ၤ, မ့ၢ်ဟဲနုာ်ဒီး ကဘၣ်တၢ်သိၣ်ဃီၣ်အီၤလၢပှၤခဲလၢာ်တဲဝဲ, ဒီးကဘၣ်တၢ်စံၣ်ညီၣ်အီၤလၢပှၤခဲလၢာ်တဲဝဲ, ဒီးတၢ်ကထုးဖျါထီၣ်အသးအတၢ်ခူသူၣ်သတးဒီး ကဆူးလီၤအခိၣ်, ဒီးကပိာ်လီၤအမဲာ်, ဒီးကဘါထုကဖၣ်ယွၤလီၤ. ဒီးကအုၣ်အသးလၢယွၤအိၣ်လၢသုကျါနၢ်နၢ်လီၤ, နီၢ်နီၢ်လီၤ. အဃိန့ၣ် အဝဲန့ၣ် ပကဘၣ်သ့ၣ်ညါဝဲဒၣ် တၢ်လၢဝံကလိာ်န့ၣ်နီၤ အတခဲပှၤနီတဂၤဘၣ်. တုၤလၢကစၢ်ယွၤမၤတၢ်လၢဝံကလုၢ်သ့ၣ်တဖၣ်န့ၣ် ကစၢ်ယွၤအသးဝံကလိာ်လီၤန့ၣ် ပှၤလၢအတသ့ၣ်ညါတၢ်မးမ့ၢ်ဂ့ၤ, ပှၤလၢအတစူၢ်တနာ်တၢ်မးမ့ၢ်ဂ့ၤန့ၣ် ကစၢ်ယွၤအသးကမၤဒၢၣ်အီၤလီၤ. ကသ့ၣ်ညါလၢကစၢ်ယွၤအိၣ်ဝဲလၢအကျါ, ကစၢ်ယွၤအတၢ်အိၣ်ဖှိၣ်န့ၣ် ကစၢ်ယွၤဘၣ်သးဒ်န့ၣ်. အၤမ့ၣ်. ဒီးလၢအဆၢဖိ 26 န့ၣ်, မၤသးဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, မ့ၢ်ဒ်လဲၣ်, တုၤသုအိၣ်ဖှိၣ်ရိဖှိၣ်ဒီး သုအိၣ်တဂၤတဂၤဒီး တၢ်သးဝံၣ် အိၣ်ဒီးတၢ်သိၣ်တၢ်သီဒီးတၢ်အပျ့ၤ အိၣ်ဒီးလီၣ်ဖျါထီၣ် အိၣ်ဒီးတၢ်ကတိၤကျိၤအဆၢစုာ်စုာ်လီၤ. မ်ပှၤမၤတၢ်ခဲလၢာ်လၢတၢ်မၤထီၣ်မၤထီအဂီၢ်တက့ၢ်. ပှၤမ့ၢ်ကတိၤတၢ်လၢတၢ်အပျ့ၤတဂၤဒီး, ဘၣ်ကတိၤတၢ်ထဲခံဧိၤသၢဂၤဧိၤ, ဒီးကတိၤတၢ်တဂၤဘၣ်တဂၤတဲဝဲ, ဒီးမ်ပှၤတဂၤကတိၤဆၢ, မ်ပှၤတဂၤကကတိၤကျိာ်တၢ်အဆၢတက့ၢ်. ဒီးပှၤကတိၤကျိာ်တၢ်အဆၢမ့ၢ်တအိၣ်ဘၣ်ဒီး, မ်အိၣ်ဘှီၣ်လၢတၢ်အိၣ်ဖှိၣ်တက့ၢ် တဲဝဲ. ဒီးမ်ပှၤကတိၤတၢ်လၢအကစၢ်ဒၣ်ဝဲဒီးယွၤတက့ၢ်. အဃိန့ၣ် တၢ်လၢပှၤကတိၤလၢတၢ်လၢပျ့ၤကျိာ်န့ၣ် မ့ၢ်ဒၣ်တၢ်အိၣ်ဖှိၣ်န့ၣ် ကသူဝဲဒၣ်တၢ်ပျ့ၤကျိာ်. အဃိန့ၣ် လၢကစၢ်ယွၤအလၤကပီၤအဂီၢ်, ပှၤကတိၤကျိာ်တၢ်မ့ၢ်တအိၣ်ဘၣ်ဆၣ်သနာ်က့န့ၣ်, မၢပှၤကတိၤတၢ်လၢတဂၤတဂၤ, ပထံၣ်ဘၣ်လၢ 1 ကရံၣ်သူး အဆၢဒိၣ် 12 အဆၢဖိ 4 န့ၣ်, အဂ့ၢ်ဒ်အံၤ, ပှၤလၢအကတိၤတၢ်လၢပျ့ၤန့ၣ် တကတိၤတၢ်ဘၣ်လၢပှၤကညီဘၣ်, မ့ၢ်လၢယွၤလီၤ. အဃိန့ၣ် စီၤပီလူးတၢ်လဲၣ်န့ၣ် လၢအဆၢဖိ 18 န့ၣ်, 1 ကရံၣ်သူး ဆၢဒိၣ် 14 ဆၢဖိ 18, ယကတိၤတၢ်လၢတၢ်အပျ့ၤအါန့ၢ်သုခဲလၢာ်သတးလီၤ. အဃိန့ၣ် ကစၢ်ယွၤ တၢ်ဟ့ၣ်သ့ၣ်တဖၣ်န့ၣ် ကစၢ်ယွၤအဲၣ်ဒိးလၢ တၢ်လၢကစၢ်ယွၤန့ၣ် နကနၢ်ပၢၢ်အကျိာ်ဒ်လဲၣ်, သးကျိာ်. တၢ်လၢကစၢ်ယွၤန့ၣ် သးကျိာ်ဟ့ၣ်လီၤလၢပျ့ၤကျိာ်သ့ၣ်တဖၣ်န့ၣ် လၢပကသူအီၤလၢတၢ်အိၣ်ဖှိၣ်ပူၤ, တၢ်လၢနမ့ၢ် ကစၢ်ယွၤအကျိာ်န့ၣ် နကနၢ်ပၢၢ်ဧါ, speak in tongue. အဃိန့ၣ် နမ့ၢ်သူအီၤလၢတၢ်အိၣ်ဖှိၣ်ပူၤန့ၣ် နမ့ၢ်သူအီၤန့ၣ် နကတိၤအီၤန့ၣ် ကစၢ်ယွၤအလၤကပီၤဖျါထီၣ် နကတိၤ. အဃိန့ၣ် တၢ်လၢနတနၢ်ပၢၢ်ဘၣ်, ဘၣ်ဆၣ်သနာ်က့ ကစၢ်ယွၤန့ၣ် နကနၢ်ပၢၢ်အတၢ်ရဲၣ်တၢ်ကျဲၤ, နကနၢ်ပၢၢ်အတၢ်စိတၢ်ကမီၤသ့ၣ်တဖၣ်, နကနၢ်ပၢၢ်တၢ်လၢအဘၣ်သးမၤမၤလီၤ. တၢ်လၢ အဃိန့ၣ် ကစၢ်ယွၤ တၢ်ဝဲန့ၣ် တၢ်အိၣ်ဖှိၣ်သူဝဲလၢ 1 ကရံၣ်သူးပူၤလံ. ဒ်သိးပှၤသ့ၣ်တဖၣ်ကသူအဂီၢ်န့ၣ် ကစၢ်ယွၤဟ့ၣ်လီၤပှၤ. အဃိန့ၣ် ခီဖျိလၢပတသူအီၤဘၣ်အဃိန့ၣ် လၢတၢ်လၢသုတၢ်အိၣ်မူန့ၣ် တၢ်လီၤလးတမၤတၢ်နီတမံၤဘၣ်. တမ့ၢ်လၢကစၢ်ယွၤဟ့ၣ်လီၤဝဲဒ်လၢ တမ့ၢ်လၢဘျၢထံဘၣ်, ဘျၢထံခရံာ်ဖိတခါဘၣ်, ဟ့ၣ်လီၤဝဲတၢ်ကရၢကရိခဲလၢာ်လီၤ ပှၤလၢအနာ်ယ့ၣ်ၡူးန့ၣ်, လၢကစၢ်ယွၤအလၤကပီၤကဒိၣ်တုာ်ခိၣ်ပှဲၤ ခီဖျိလၢပတနၢ်ပၢၢ် ခီဖျိလၢ ပှၤဟ့ၣ်လီၤနၤတၢ်လၢနကသူအီၤ gift န့ၣ် တမ့ၢ်လၢနဘၣ်လဲၤမၤလိန့ၢ်ဘၣ်. တၢ်လၢ gift န့ၣ် free လီၤ. အမ့ၢ် spiritual gift န့ၣ် free လီၤ. တၢ်လၢ gift န့ၣ် ကစၢ်ယွၤဟ့ၣ်ခီလီနၤလီၤ. တမ့ၢ်လၢနဘၣ်လဲၤမၤန့ၢ်ဘၣ်. God give, ကစၢ်ယွၤဟ့ၣ်နၤတၢ်ဟ့ၣ်န့ၣ် ခီလီလီလီၤ. အၤမ့ၣ်. ပှၤဟ့ၣ်နၤ present လံ, ကစၢ်ယွၤဟ့ၣ်နၤ present လံအဃိန့ၣ် တၢ်အိၣ်ဖှိၣ်သ့ၣ်တဖၣ် မုၣ်ကီၤလံၢ်ဘျီးတယၤလၢမုၢ်မဆါနံၤညါအံၤန့ၣ် မုၣ်ကီၤလံၢ်ဘျီးတယၤဝဲ ဟးနၤကမၣ်တၢ်, ကစၢ်ယွၤဟ့ၣ်လီၤတၢ်ဟ့ၣ်အဃိန့ၣ် တသူဘၣ်အဃိန့ၣ် တၢ်အိၣ်ဖှိၣ်ပူၤန့ၣ် တၢ်တမၤတၢ်နီတမံၤဘၣ်. တၢ်မ့ၢ်တမၤတၢ်နီတမံၤဘၣ်လီၤန့ၣ် is not normal. တၢ်မ့ၢ်မၤသးန့ၣ် မ့ၢ်ဝဲဒၣ် တၢ်မ့ၢ်မၤသး တၢ်ပနီၣ်သ့ၣ်တဖၣ်မ့ၢ်မၤသးန့ၣ် normal လီၤ. ဘၣ်မနုၤလဲၣ် အိၣ်လၢလံာ်စီဆှံပူၤလံ. တၢ်မၤသးလၢစီၤပီလူးကၠိ, တၢ်မၤသးလၢယ့ၣ်ၡူးကၠိ, တၢ်မၤသးလၢလံာ်စီဆှံအလီၢ်လံၤကၠိလံ. အၤမ့ၣ်. Yes, you don't need to scare. နသရၣ်မ့ၢ်အိၣ်ဒီးတၢ်ဝံတၢ်နါမ့ၢ်မၤတံၢ်အီၤဒီး အဝဲမၤတဘူၣ်ဘၣ်. ယလံၣ်နၤဘၣ်. သရၣ်တဂၤန့ၣ် မ့ၢ်တဒိးန့ၢ်ဘၣ် မ့ၢ်တလၢပှဲၤဒီးသးစီဆှံဘၣ်န့ၣ် အဝဲမၤတဘူၣ်ယံာ်ဘၣ်. အမ့မ့ၢ်ပှၤတဂၤလၢတရ့ဒီးကစၢ်ယွၤကိးမုၢ်နံၤ ဒုၣ်တၢ်အီၣ်ဘါထုကဖၣ် ပာ်စီဆှံသး အမၤတဘူၣ်ယံာ်ဘၣ်. မ့ၢ်ဘၣ်မနုၤလဲၣ်, ကကဲထီၣ်ဒီးစီၤစကံးဝါန့ၣ် အဖိခွါန့ၣ် အၤမ့ၣ်. အဃိန့ၣ် တၢ်ဟ့ၣ်သ့ၣ်တဖၣ် ပှၤတဂၤ ကစၢ်ယွၤဟ့ၣ်လီၤ, ကစၢ်ယွၤဟ့ၣ်လီၤဝဲလံ, ပတသူအီၤဘၣ်, ပလဲၤလၢပကစၢ်တၢ်ဘၣ်သး, ပဘူၣ်ထီၣ်ဘါထီၣ်ကစၢ်ယွၤ, ပလဲၤလၢပကစၢ်တၢ်ဘူၣ်တၢ်ဘါသးအဃိန့ၣ် ကစၢ်ယွၤလၤကပီၤပျၢ်တၢ် ပှၤကညီအတၢ်ရဲၣ်တၢ်ကျဲၤလီၤ. တၢ်ဟ့ၣ်လၢသးစီဆှံအတၢ်ဟ့ၣ်တၢ်ကလီကလီလီၤ. ကစၢ်ယွၤဟ့ၣ်ဝဲဒၣ် present သ့ၣ်တဖၣ် အဃိန့ၣ် ဟ့ၣ်ပှၤလံ ပတသူဘၣ် တစူးကါဘၣ် ပတနာ်ဘၣ် ပတသူအဃိန့ၣ် လဲၤဘါယွၤဂ့ၢ် နလဲၤထံၣ်တၢ်နီတမံၤလီၤ. ပပာ်အီပီလၢသူၣ်လၢသးညါနီၤ, ပအီပီညါ ပအီပီပၢ်သံး, ပမၤတၢ်တမံၤမံၤ ကစၢ်ယ့ၣ်ၡူးခရံာ်မ့ၢ်တပာ်ဘၣ်န့ၣ် ပတၢ်မၤသ့ၣ်တဖၣ်န့ၣ် ထံၣ်ကစၢ်ယ့ၣ်ၡူးခရံာ် အခီပညီလီၤဧါ. နတဟ့ၣ်သးတၢ်ဟ့ၣ်သ့ၣ်တဖၣ်, နတဟ့ၣ်သးတၢ်ဟူးတၢ်ဂဲၤသ့ၣ်တဖၣ်, နတပျဲယွၤသးစီဆှံမၤတၢ်န့ၣ် နထုးက့ၤကစၢ်ယ့ၣ်ၡူးခရံာ်တၢ်ဟ့ၣ်, နပပဲက့ၤသးစီဆှံတၢ်ဟ့ၣ်သ့ၣ်တဖၣ် ပပဲက့ၤကစၢ်ယ့ၣ်ၡူးခရံာ်တၢ်ချၢအဃိန့ၣ် အိၣ်ဒၣ်ပှၤကညီတၢ်ရဲၣ်တၢ်ကျဲၤလီၤ. လီၤပျံၤကုၣ် ဒီပုၢ်ဝဲၢ်, တၢ်လၢတၢ်ဟ့ၣ်န့ၣ် တမ့ၢ်လၢနဘၣ်လဲၤမၤလိန့ၣ်ဘၣ်. Gift, spiritual gift ဒၣ်ဝဲ တၢ်လၢတၢ်ဟ့ၣ်န့ၣ် ပှၤဟဲဟ့ၣ်နၤ present န့ၣ်, ပှၤဟ့ၣ်နၤ birthday န့ၣ် ပှၤဟ့ၣ်နၤခီလီလီၤ. တမ့ၢ်လၢနဘၣ်လဲၤပှ့ၤန့ၢ်ဘၣ်, တမ့ၢ်လၢနဘၣ်လဲၤမၤလိန့ၢ်လၢစ့ဘၣ်. ယတဲဒိနၤယၤန့ၣ်လီၤ. အၤမ့ၣ်. ပှၤဟ့ၣ်နၤဝံၤလံ နဘၣ် practice က့ၤသ့ ပှၤဟ့ၣ်နၤတၢ်လၢ်ဝံၤလံ, အိၣ်တဲ ကစၢ်ယွၤဟ့ၣ်နၤ gift ဝံၤလံ, အၤမ့ၣ်. တဂၤဒၣ်လၢတၢ်သ့ၣ်ညါ နီၤဖးအသးအဆၢ, တဂၤဒၣ်လၢပျ့ၤကလုာ်ကလုာ်, ဒီးတဂၤဒၣ်လၢတၢ်ဒုးနဲၣ်ဖျါထီၣ်ပျ့ၤအခီပညီ, ပှၤတဂၤဒၣ်လၢတၢ်ဒုးနဲၣ်ဖျါထီၣ်ပျ့ၤအခီပညီ ခွံထံၣ်တၢ်ဟ့ၣ်န့ၣ်အိၣ်ခွံခါ, သးတၤသၣ်ခွံဖျၢၣ်, ဒီးသးတၤသၣ်ခွံဖျၢၣ်, တၢ်ဝံသးစူၤ သးတၤသၣ်, သးတၢ်ဟ့ၣ်ခွံခါအံၤန့ၣ် ပမ့ၢ်တသူကွီၤလၢတၢ်အိၣ်ဖှိၣ်ဘၣ်န့ၣ် အလွဲၢ်လံ. ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤကလီကလီလံ, ပနာ်ကစၢ်ယ့ၣ်ၡူးခရံာ် တၢ်ဟ့ၣ်သ့ၣ်တဖၣ်လၢပကသူအီၤ, လၢပကစူးကါအီၤလၢကစၢ်ယွၤအတၢ်အိၣ်ဖှိၣ်န့ၣ် ကစၢ်ယွၤအဲၣ်ဒိးမၤလီၤ. အၤမ့ၣ်. လၢနကစူးကါအဂီၢ်လီၤ. ကစၢ်ယွၤအဖိမုၣ်ဖိခွါ, ကစၢ်ယွၤဟ့ၣ်လီၤဝဲဝံၤလံ, နမ့ၢ်တသးအံၤ အကမၣ်ဖးဒိၣ်ညါတၢ်. အဃိန့ၣ် ပှၤလၢအသ့ၣ်ညါသးတၢ်ဟ့ၣ်န့ၣ် ပှၤလၢအဘူးသ့ၣ်တဖၣ်န့ၣ် မၤဖှိၣ်ဖှိၣ်လီၤ. ပှၤလၢတသ့ၣ်ညါဘၣ်ဒူၣ်န့ၣ် အလဲၤမၤဂ့ၤကစၢ်ယွၤ တၢ်တဟ့ၣ်ဒုး အဝဲသ့ၣ် အဒ်သိးလံာ်စီဆှံတခါမး, ဒ်သိးလွံၢ်မိၤၡ့ဝဲ, လီၤပျံၤကုၣ် ယကတဲနၤလၢလွံၢ်မိၤၡ့ဝဲ အံၤပှၤမၤကစၢ်ယွၤတၢ်မၤအိၣ်ဝဲဒၣ် လီၤပျံၤ ပှၤမၤကစၢ်ယွၤတၢ်မၤလၢ ယကတဲဒ် ပှၤသ့ၣ်တဖၣ်ပှၤဖးနးညါ, ပှၤသ့ၣ်တဖၣ် ပှၤသ့ၣ်တဖၣ်ပှၤခိၣ်ဖးကိၤညါ, ပှၤဝဲ ပှၤသ့ၣ်တဖၣ်အံၤန့ၣ် လွံၢ်မိၤၡ့ဆၢဒိၣ် 16 န့ၣ် အဆၢဖိ 3 န့ၣ်တဲဝဲ ဆၢဖိ 2 န့ၣ်, ဒီးဂဲၤဆၢထၢၣ်လၢစီၤမိၤၡ့အမဲာ်ညါအိၣ်ဒီးပှၤအံၣ်စရ့လးဖိတနီၤနီၤ, ဒီးပဒိၣ်လၢတၢ်အိၣ်ဖှိၣ်အပူၤ, ဒီးပှၤဒိးကိးအီၤလၢတၢ်အိၣ်ဖှိၣ်အပူၤ, ပှၤလၢအမံၤဟူသၣ်ဖျါတဲဝဲ, 250 ညါနီၤ, wow, 250 ညါ, ဒီးတၢ်အိၣ်ဖှိၣ်, ဒီးအိၣ်ဖှိၣ်ရိဖှိၣ်တဲဝဲ, ဒီးအိၣ်ဖှိၣ်ရိဖှိၣ်ဒီးထီဒါ စီၤမိၤၡ့ဒီးစီၤအၤရိၣ်ဒီးစံးဘၣ်အီၤ, အါလံလၢသုဂီၢ်လံ, အဂ့ၢ်ဒ်အံၤ, ပှၤအိၣ်ဖှိၣ်ခဲလၢာ်န့ၣ် မ့ၢ်ပှၤစီဆှံကိးဂၤဒဲးလီၤ. ပှၤအိၣ်ဖှိၣ်ခဲလၢာ်န့ၣ် တဲမနုၤလဲၣ်, မ့ၢ်ပှၤ 200 ဘျဲၣ်န့ၣ် မ့ၢ်ပှၤစီဆှံကိးဂၤဒဲးလီၤ. ဒီးယွၤအိၣ်လၢအကျါလီၤတဲဝဲ, ဒီးသုပာ်ထီၣ်ထီသုသးလၢယွၤအတၢ်အိၣ်ဖှိၣ်အဖီခိၣ်ဘၣ်မနုၤလဲၣ်. ပှၤသ့ၣ်တဖၣ်အံၤန့ၣ် အကဲပှၤစီဆှံလီၤ, အကဲပှၤမၤယွၤတၢ်မၤလီၤ. အဝဲသ့ၣ်မ့ၢ်ပှၤလၢ ဘၣ်ကူၣ်ဘၣ်ကူၣ်သ့လီၤ. ဘၣ်အဝဲသ့ၣ်ပာ်ထီၣ်ထီအသးလၢယွၤတၢ်အိၣ်ဖှိၣ်အဖီခိၣ်အဃိန့ၣ် အဝဲသ့ၣ်ပာ်ထီၣ်ထီသးလၢယွၤတၢ်အိၣ်ဖှိၣ်, အဝဲသ့ၣ်ဒိးန့ၢ်ကစၢ်ယွၤအတၢ်အိၣ်ဖှိၣ်န့ၣ် ခဲမုၢ်မဆါတနံၤညါ သုဒိး, သုဘၣ်သးရဲၣ်လၢသုတၢ်ရဲၣ်တၢ်ကျဲၤ, သုဒိးစိန့ၢ်ယ့ၣ်ၡူးအတၢ်အိၣ်ဖှိၣ်န့ၣ် အဃိန့ၣ် ဟီၣ်ခိၣ်ယုၢ်လီၤက့ၤအီၤခဲလၢာ်, ပှၤ200 ဘျဲၣ်ဟီၣ်ခိၣ်ယုၢ်လီၤခဲလၢာ်လီၤ. သုဒိးစိအဃိန့ၣ်, သုဒိးစိန့ၢ်ယွၤအတၢ်အိၣ်ဖှိၣ်, သုဒိးစိန့ၢ်ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်အဃိန့ၣ်, အဝဲန့ၣ် ယအဲၣ်ဒိးတဲ, သုဒိးစိန့ၢ်ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်အဃိန့ၣ်, မုၢ်တနံၤဟီၣ်ခိၣ်ယုၢ်လီၤခဲလၢာ်လီၤ. ကဲတၢ်ဒိတၢ်တဲာ်လၢပဂီၢ်, ဆိကမိၣ်လၢဟီၣ်ခိၣ်ယုၢ်လီၤ, ဟီၣ်ခိၣ်တယုၢ်လီၤသုလၢနီၢ်ကစၢ်ဘၣ်ဂ့ၤ, ဟီၣ်ခိၣ်သုပ့ၤနုာ်ဝဲ ဟီၣ်ခိၣ်အ knowledge လၢတၢ်အိၣ်ဖှိၣ်ပူၤ, သုပ့ၤနုာ်ဝဲတၢ်နာ်ကမၣ်, သုပ့ၤနုာ်လၢ သုပ့ၤနုာ်ဝဲလၢ ဟီၣ်ခိၣ်အလုၢ်အလၢ်လၢတၢ်အိၣ်ဖှိၣ်ပူၤ, သုပ့ၤနုာ်ဝဲ ဖၤရံၤၡဲတစ့စၤ, ဖၤရံၤၡဲအတၢ်သိၣ်တၢ်သီလၢ ပှၤမ့ၢ်ဒိးန့ၢ်ဘၣ်, ပှၤမ့ၢ်ဒိးန့ၢ်ဘၣ် certificate မး ပှၤကိးဝဲပှၤဒုးထီၣ်လၢ platform ခိၣ်, ပှၤမ့ၢ်ပာ်စုအီၤမး ပှၤဒုးထီၣ် အဝဲန့ၣ် ဖၤရံၤၡဲအတၢ်သိၣ်တၢ်သီ ကစၢ်ယွၤတမ့ၢ်ဒ်သိးလၢ အဃိန့ၣ် ပလီၢ်သးလၢဖၤရံၤၡဲအကိးမံၣ်န့ၣ် ယ့ၣ်ၡူးမၢလီၤလီၤတံၢ်လီၤ. တၢ်သိၣ်တၢ်သီလၢဟီၣ်ခိၣ်တၢ်သိၣ်တၢ်သီ, ကစၢ်ယွၤဖှူပှၤတဂၤလံန့ၣ် သုတြီတသ့ဘၣ်, သုတဘၣ်သမၢဘၣ်. တၢ်လၢယွၤဃုထၢအီၤလံန့ၣ် သုကဘၣ်, တၢ်လၢယွၤဃုထၢထီၣ်အီၤလၢခိၣ်နၢ်န့ၣ် သုကဘၣ်တူၢ်လိာ်လီၤ. သုကဘၣ် agree လီၤ. အခဲအံၤသုဒိးစိလၢယွၤတၢ်အိၣ်ဖှိၣ်မုၢ်တနံၤန့ၣ် ဟီၣ်ခိၣ်ခိၣ်န့ၣ် သုပ့ၤနုာ်ထဲဟီၣ်ခိၣ်လုၢ်လၢ်, ဟီၣ်ခိၣ်အသကဲးပဝး, ဟီၣ်ခိၣ်လုၢ်ဒိၣ်စိဂ့ၤ, သုတၢ်သ့ၣ်ညါလၢဟီၣ်ခိၣ်, တၢ်လီၢ်တၢ်လၤလၢဟီၣ်ခိၣ်, တၢ်အိၣ်ဖျါလၢဟီၣ်ခိၣ်, တၢ်သ့ၣ်တဖၣ်န့ၣ် လုၢ်ဘၢဝဲယုၢ်လီၤဝဲ လီၤန့ၣ် ကစၢ်ယွၤအလၤကပီၤတဖျါလၢၤဘၣ်. မုၣ်ကီၤလံၢ်ဟဲလံအီၤသုလီၤန့ၣ်, တဲသုရှဲရှဲ, သုတသ့ၣ်ညါတၢ်ဟ့ၣ်လၢကစၢ်ယွၤဟ့ၣ်ကလီသုဘၣ်. သုတသ့ၣ်ညါဘၣ်အဃိန့ၣ်, အဝဲန့ၣ် သုဒိးမ့ၢ်ဒိကနၣ်ဘၣ်ကစၢ်ယွၤအကလုၢ်ကထါဝဲဒီး သုမ့ၢ်အိၣ်ဒီးတၢ်ဆီၣ်လီၤသးဒီး ကစၢ်ယွၤတူၢ်လိာ်က့ၤသုလီၤ. သုမ့ၢ်တဃၣ်က့ၤသုသးဘၣ်န့ၣ် be careful, မုၢ်တနံၤတၢ်သွံၣ်အိၣ်လၢသုခိၣ်, တၢ်လၢကစၢ်ယွၤန့ၣ် ကစၢ်ယွၤဟ့ၣ်ပှၤတၢ်ဟ့ၣ်သ့ၣ်တဖၣ်လၢကစၢ်ယွၤလၤကပီၤ, အဃိန့ၣ် ပဒိးစိ, လံာ်စီဆှံ ပဒိးစိန့ၢ်ယွၤအတၢ်အိၣ်ဖှိၣ်, ပမၤယွၤတၢ်မၤ ပကဲပှၤစီဆှံ, သုစီဆှံခီဖျိလၢသုကဲပှၤစီဆှံလၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိလီၤ. လၢကစၢ်ယ့ၣ်ၡူးခရံာ်အသွံၣ်အဃိလီၤ. တမ့ၢ်လၢသုတၢ်မၤဘၣ်. လၢယ့ၣ်ၡူးအဃိလီၤ သုကဲထီၣ်ပှၤစီဆှံ, လၢယ့ၣ်ၡူးအဃိလီၤ သုဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ. အဃိန့ၣ် သုကစၢ်ယ့ၣ်ၡူးခရံာ်ဟ့ၣ်လီၤဝဲ, ကစၢ်ယွၤဟ့ၣ်လီၤဝဲတၢ်ဟ့ၣ်ခွံထံၣ်, တၢ်ဟ့ၣ်ခွံခါလၢပတစူးကါအီၤလၢတၢ်အိၣ်ဖှိၣ်ဘၣ် လီၤသးကညီၤဒိၣ်လဲၣ်. တၢ်ဟ့ၣ်ခွံခါအံၤ gift, spiritual gift, တၢ်လၢ gift န့ၣ် တမ့ၢ်လၢနဘၣ်လဲၤမၤလိန့ၢ်အီၤဘၣ်. တၢ်လၢ gift န့ၣ် တၢ်ဘျုးတၢ်ဖှိၣ်, there is the great or the spiritual gift for every believer, every believer. Amen. You need to use it. If you are follower Jesus Christ, you have to use it. You have to do it. Believe it. Believe it. အဝဲန့ၣ် မုၣ်ကီၤလံၢ်တီမၤစဲးဝဲလၢပမိၢ်ပၢ်ဖံဖုကၠိအဃိန့ၣ် မုၣ်ကီၤလံၢ်လံၢ်ဝဲလၢတၢ်ဂ့ၢ်အဃိန့ၣ် non spiritual gift လၢခရံာ်အက့ၢ်အဂီၤ, ကစၢ်ယွၤအတၢ်အိၣ်ဖှိၣ်ပှၤကထံၣ်ယွၤအလၤကပီၤအဂီၢ်, ယွၤန့ၣ်အိၣ်ဒီး power တမ့ၢ်ယွၤန့ၣ်လၢတၢ်ကတိၤဘၣ်, ကစၢ်ယွၤအဘီအမုၢ်. အဃိန့ၣ် ပှၤဟ့ၣ်လီၤပှၤလံ ပမ့ၢ်တသူဘၣ်ဒီး ပအီပီလီၤ, ပအီပီလၢသူၣ်လၢသးလီၤ. ပမ့ၢ်တသူဘၣ်ဒီး နမ့ၢ်မၤလၢနကစၢ်တၢ်ရဲၣ်တၢ်ကျဲၤ နမ့ၢ်မၤယဲန့ၣ် နမ့ၢ်ပှၤလၢ အတပံတကၠီၣ်လၢနီၢ်သူၣ်နီၢ်သးလီၤ. စီၤပီလူးတဲဝဲလံဒီး စီၤပီလူးတဲဝဲလၢဒီပုၢ်ဝဲၢ်သ့ၣ်ဧၢ, 1 ကရံၣ်သူး 12 ဆၢဖိ 1 န့ၣ်, တၢ်ဟ့ၣ်ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. အဃိန့ၣ် ဒီပုၢ်ဝဲၢ်, စီၤပီလူးတဲဝဲဒၣ်ပှၤကရံၣ်သူးဖိ ခဲအံၤယကတဲသု ယကတဲဝဲဒၣ် ပှၤစူၢ်က့ၤနာ်က့ၤတၢ်ဖိ တၢ်လၢတၢ်ဟ့ၣ်န့ၣ် ကစၢ်ယွၤဘၣ်သးလၢသုကသိးကါလီၤ. တၢ်ဟ့ၣ်တၢတခါန့ၣ် တဲဝဲဒၣ်ဒ်လဲၣ်. ဖဲ 1 ကရံၣ်သူး 12 ဆၢဖိ 8 န့ၣ်, အဂ့ၢ်ဒ်အံၤ, တၢ်ဟ့ၣ်လီၤပှၤတဂၤလၢတၢ်ကတိၤတၢ်ကူၣ်သ့, နီၣ်ဂံၢ်တၢ, နီၣ်ဂံၢ်ခံန့ၣ်, ဒီးတဂၤဒၣ်လၢတၢ်ကတိၤတၢ်သ့ၣ်ညါ, နီၣ်ဂံၢ်သၢန့ၣ်, ဒီးတဂၤဒၣ်လၢတၢ်နာ် အဃိန့ၣ် အခဲအံၤန့ၣ် ကစၢ်ယွၤဟ့ၣ်လီၤဝဲဒၣ်တၢ်ကတိၤတၢ်ကူၣ်သ့, တၢ်ကတိၤတၢ်သ့ၣ်ညါ, gift of knowledge အဝဲန့ၣ် တဂၤဒၣ်လၢ faith တၢ်နာ်, တၢ်နာ်ခဲအံၤ မုၣ်ကီၤလံၢ်မၤဝဲဒၣ်ထဲလဲၣ်န့ၣ် နၢ်ပၢၢ်သ့လီၤ. မုၣ်ကီၤလံၢ်ဒုးနာ်ကမၣ်ဝဲလၢတၢ်အိၣ်ဖှိၣ်ပူၤန့ၣ် တဘၣ်ဟီထီၣ်တၢ်နာ်ဘၣ်, တၢ်အိၣ်ဖှိၣ်ပူၤန့ၣ် တဘၣ်သူဝဲဒၣ်သးတၢ်ကူၣ်သ့သ့ၣ်တဖၣ်ဘၣ်, တၢ်အိၣ်ဖှိၣ်ပူၤန့ၣ် တဘၣ်သူဝဲဒၣ်တၢ်ကတိၤတၢ်သ့ၣ်ညါဘၣ်, တၢ်အိၣ်ဖှိၣ်ဘျီန့ၣ် တဂၤဒၣ်လၢတၢ်နာ်, တၢ်နာ်တၢ်လၢပှၤကညီန့ၣ် နာ်တၢ်မ့ၢ်ကမၣ်န့ၣ် နမၤတၢ်ကမၣ်လီၤ. အနာ်ကမၣ်တၢ်ခဲလၢာ်လီၤ. ကစၢ်ယွၤဟ့ၣ်လီၤတၢ်ဟ့ၣ်သ့ၣ်တဖၣ်လံ, တၢ်နာ်အဃိန့ၣ် တၢ်နာ်မ့ၢ်ကမၣ်န့ၣ် တၢ်နာ် တၢ်နာ်နနာ်တၢ်မ့ၢ်ကမၣ်န့ၣ် မၤတၢ်ကမၣ်အံၤလီၤ. အၤမ့ၣ်. တၢ်နာ်မ့ၢ်ကမၣ်န့ၣ် Oh Jesus လီၤတဲာ်ဧါ. တၢ်နာ်မ့ၢ်ကမၣ်န့ၣ် အဝဲန့ၣ် အဃိန့ၣ် ပှၤရၤကိးဖိဒီး အဃိန့ၣ် တၢ်နာ်မ့ၢ်ကမၣ်န့ၣ် လွဲလီၤ. အခဲပှၤတနာ်လၢနီၢ်ဟးထီၣ်တၢ်နာ်ဘၣ်, ပှၤတနာ်လၢနီၢ်လၢဘါထုကဖၣ်န့ၣ် ပှၤဘျါဘၣ်. အဝဲမုၣ်ကီၤလံၢ်ဘျံးအီၤထဲလဲၣ်, မုၣ်ကီၤလံၢ်လံၢ်ပှဲၤ, တၢ်ဟ့ၣ်သ့ၣ်တဖၣ်အံၤ တၢ်နာ် ဒီးပှၤတဂၤလၢတၢ်ဟ့ၣ်တၢ်မၤဘျါတၢ်ဆူးတၢ်ဆါ သးတၢ်ဟ့ၣ် ကလီလီၤလီၤ ကစၢ်ယွၤဟ့ၣ်လီၤနၤ လၢပဝဲသ့ၣ်တဖၣ်ကိးဂၤဒဲးလီၤ, ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်. အၤမ့ၣ်. လၢတၢ်တဂၤဒၣ်လၢတၢ်မၤဘျုးမၤဘျါတၢ်ဆါ လၢသးတဂၤဃီတဲဝဲ နီၣ်ဂံၢ် 4 န့ၣ် ဘၣ်မနုၤလီၤ တၢ်အိၣ်ဖှိၣ်သ့ၣ်တဖၣ်အဘါယွၤန့ၣ် အနာ်ကမၣ်တၢ်, အနာ်ဝဲဒ်လဲၣ်, ပနာ်လၢကသံၣ်သရၣ်, ကစၢ်ယွၤန့ၣ် အမၤဘျါတၢ်သ့ဘၣ်, no, ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်န့ၣ် အမၤဘျါတၢ်သ့လီၤ, ကစၢ်ယ့ၣ်ၡူးခရံာ်န့ၣ်မၤဘျါတၢ်သ့လီၤ. အဃိန့ၣ် တၢ်နာ်ကမၣ်, အဃိန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤတၢ်ဟ့ၣ်လံ ပတဟံးအီၤဒီး ပတသူၣ်စူၤကါအီၤဒီး ပတနာ်အီၤဒီး ပှၤတနာ်တၢ်ဘၣ်န့ၣ် ပှၤတမၤတၢ်ဘၣ်. ပှၤလၢအနာ်ဝဲန့ၣ် အမၤဝဲလီၤ လၢတၢ်အိၣ်ဖှိၣ်န့ၣ် နထံၣ်လီၤတနွံတနံၤဘျါလီၤ. အၤမ့ၣ်. နီၣ်ဂံၢ် 5 န့ၣ် တဂၤဒၣ်လၢတၢ်မၤတၢ်လီၤလး, တၢ်လီၤလး, ကစၢ်ယွၤအတၢ်အိၣ်ဖှိၣ်န့ၣ် တၢ်လီၤလးကဘၣ်အိၣ်, ကစၢ်ယွၤအတၢ်အိၣ်ဖှိၣ်န့ၣ် တၢ်ယါဘျါကဘၣ်အိၣ်, တၢ်လီၤလးကဘၣ်အိၣ်, ကစၢ်ယွၤဟ့ၣ်လီၤလံ ပဝဲပတဟံး ပတနာ်အီၤ, ပတဟံးအီၤ ပတစူးကါအီၤ, မုၢ်မဆါတနံၤညါ ပတဟံးအီၤဘၣ် ပတစူးကါအီၤဘၣ်, တၢ်သ့ၣ်တဖၣ်ပကွံာ်ခဲလၢာ်လီၤ. ပမိၢ်ပၢ်ဖံဖုသိၣ်လိပှၤဒ်န့ၣ်, အဃိန့ၣ် သိၣ်လိပှၤတၢ်သ့ၣ်တဖၣ် တၢ်နာ်ကမၣ် တၢ်လီၤလးကဘၣ်မၤတၢ် တဂၤဒၣ်လၢတၢ်ကတိၤတၢ်လၢဝံကျိၤ, ပကဘၣ်အိၣ်ဒီး prophesy, ပကဘၣ်တဲတၢ်လၢဝံ, ပကဘၣ် prophesy, ကဲဝံန့ၣ် တၢ်ကဘၣ်မၤသး, ဘၣ်ထံၣ်ဆိတၢ်, ပကဘၣ်သူအီၤတၢ်ဟ့ၣ်သ့ၣ်တဖၣ်န့ၣ်, ဝံတၢ်ဖံးတၢ်မၤန့ၣ် ပှၤကသ့ၣ်ညါဝဲလၢယွၤအိၣ်ဖဲန့ၣ်လီၤ. သုမ့ၢ်ထံၣ်ဝဲလၢ 1 ကရံၣ်သူး ဆၢဒိၣ် 14 ဆၢဖိ 24 န့ၣ် နမ့ၢ်ဖး 24, 25, 26 န့ၣ် နမ့ၢ်ဖးဝဲန့ၣ် နကထံၣ်ဝဲတၢ်ဟ့ၣ်အပနီၣ်သ့ၣ်တဖၣ်လီၤ. အၤမ့ၣ်. ဒီးတဂၤဒၣ်လၢ နွံန့ၣ် တဂၤဒၣ်လၢတၢ်သ့ၣ်ညါ နီၤဖးသးအဆၢတဲဝဲ, တဂၤဒၣ်လၢတၢ်သ့ၣ်ညါနီၤဖးသးအဆၢ, အိၣ်ဝဲဒၣ် discerning spirit, ပကဘၣ်သးအၢဧါ သးဘၣ် သးကမၣ် ပကဘၣ်သ့ၣ်ညါနီၤဖး ပကဘၣ်အိၣ်ဒီး တၢ်သ့ၣ်ညါနီၤဖးသးအဆၢ ပကအိၣ်ဒီး discerning spirit, တၢ်ဟဲလၢယွၤတၢ်တမ့ၢ်ဧါ တၢ်တဘၣ် အဝဲန့ၣ်သးစီဆှံအတၢ် အဃိန့ၣ် ပကဘၣ်သူအီၤ, အဃိန့ၣ် ခီဖျိလၢပတအိၣ်ဒီး discerning spirit အဝဲန့ၣ် ဘာသာရေး spirit လံၣ်အီၣ်ဝဲခဲ မုၣ်ကီၤလံၢ်လံၣ်အီၣ်ဝဲခဲလၢာ်လီၤ. တဂၤဒၣ်လၢပျ့ၤကလုာ်လုာ်, အဃိန့ၣ် မ့ၢ်ကတဲ အအံၤတၢ်ဟ့ၣ် gift လီၤ ပျ့ၤကလုာ်လုာ်, gift တၢ်လၢ heavenly language ပျ့ၤန့ၣ် တၢ်အိၣ်ဖှိၣ်န့ၣ် ကစၢ်ယွၤဟ့ၣ်လီၤနၤလံ နကဘၣ်သူအီၤလီၤ တၢ်န့ၣ် gift လီၤ. ကစၢ်ယွၤမ့ၢ်ဟ့ၣ်နၤ နဘၣ်သူလီၤ gift လီၤ ပျ့ၤကလုာ်လုာ်. ဝဲပှၤဟ့ၣ်ဝဲ birthday present လံ ပတထုး ပတနာ်အီၤဒီး ကစၢ်ယ့ၣ်ၡူးခရံာ်ဟဲဟ့ၣ်ဝဲ, ကစၢ်ယွၤဟ့ၣ်ဝဲ gift လံ ပတနာ်အီၤ ပတဟံးအီၤဒီး ပကန့ၢ်ဘၣ်ဧါ. မုၣ်ကီၤလံၢ်သုနာ်ကမၣ်တၢ်လံဧါ ဒီပုၢ်ဝဲၢ်. အၤမ့ၣ်. တဂၤဒၣ်လၢဒုးနဲၣ်ပျ့ၤတဖၣ်အခီပညီ, အၤမ့ၣ်. ခွံ, တၢ်ဟ့ၣ်အိၣ်ခွံခါ spiritual gift န့ၣ် တၢ်အိၣ်ဖှိၣ်ပူၤတသူဝဲဒၣ်မနုၤလဲၣ်. တၢ်အိၣ်ဖှိၣ်ပူၤတသူဝဲနီတမံၤဘၣ်. သးအတၢ်ကူၣ်သ့, တၢ်ကတိၤတၢ်ကူၣ်သ့တဲဝဲ, ကတိၤတၢ်သ့ၣ်ညါ wisdom တၢ်နာ်ဂ့ၢ်နာ်ကမၣ်တၢ်ယလီၤ. တၢ်အိၣ်ဖှိၣ်ပူၤန့ၣ် အနာ်ကမၣ်တၢ်လီၤ. ခဲအနာ်ယ့ၣ်ၡူး, အတနာ်ယ့ၣ်ၡူးဟ့ၣ်အီၤတၢ်ဟ့ၣ်, အတနာ်ဝဲ ယ့ၣ်ၡူးမၤဘျါသ့. တၢ်လၢယ့ၣ်ၡူးအတၢ်အိၣ်ဖှိၣ်န့ၣ် တၢ်လၢကစၢ်ယွၤန့ၣ် ယအဲၣ်ဒိးတဲသု, အတၢ်တကစၢ်ယွၤအတၢ်အိၣ်ဖှိၣ်န့ၣ် ယ့ၣ်ၡူးဟဲမၤပျးဝဲ လီၤတံၢ်လီၤဆဲးဒီးတၢ်စိတၢ်ကမီၤ. ကစၢ်ယွၤအတၢ်အိၣ်ဖှိၣ်န့ၣ် တၢ်မ့ၢ်တလီၤလးဘၣ်န့ၣ် နဘၣ်သ့ၣ်ညါအကဲတနီၣ်မၢၢ်ဘၣ်လီၤ. တၢ်လီၤလးတၢ်သ့ၣ်တဖၣ်မ့ၢ်မၤသး ပှၤကတိၤတၢ်လၢပျ့ၤကျိၤ ပှၤကတိၤတၢ်တၢ်ယါဘျါ ပှၤတၢ်လီၤလးမၤသး တၢ်မနုၤမနုၤသ့ၣ်တဖၣ်မၤသးန့ၣ် အဝဲန့ၣ် အမ့ၢ်ကဲထီၣ်သးန့ၣ် လၢတၢ်အိၣ်ဖှိၣ်ပူၤန့ၣ် ကဲအနီၣ်မၢၢ်လီၤ. အိၣ်လၢလံာ်စီဆှံပူၤလံ အနီၣ်မၢၢ်လီၤ. အမ့ၢ်တကဲထီၣ်သးလၢတၢ်အိၣ်ဖှိၣ်န့ၣ် နဘၣ်သ့ၣ်ညါစးမသ့ဒီး အတနီၣ်မၢၢ်ဘၣ်လီၤ. အဃိန့ၣ် ပဝဲသ့ၣ်တဖၣ် ပှၤမၤကစၢ်ယွၤတၢ်မၤသ့ၣ်တဖၣ် ပဒိၣ်စိန့ၢ်ကစၢ်ယွၤတဘျီ ပလဲၤလၢပကစၢ်တၢ်ဘၣ်သး ပပဲဝဲဒၣ်တၢ်ဟ့ၣ်ခဲလၢာ် ပမ့ၢ်ပှၤလၢအတကူၣ်တၢ်သ့ဘၣ်လၢ အဃိန့ၣ် ပမ့ၢ်ပှၤဟးဂီၤဖိလီၤ. နမၤတၢ် ကစၢ်ယွၤဟ့ၣ်နၤတၢ်ဟ့ၣ်သ့ၣ်တဖၣ်ခီလီလီလံန့ၣ် နမ့ၢ်တစူးကါဘၣ်န့ၣ် နမ့ၢ်ပှၤပျုၢ်လီၤ. ပနာ်တၢ်နာ်ကမၣ်လီၤ. တၢ်ဟ့ၣ်သ့ၣ်တဖၣ်လၢကစၢ်ယွၤအလၤကပီၤဖျါထီၣ်, အၤမ့ၣ်. တၢ်ဟ့ၣ်သ့ၣ်တဖၣ်လၢကစၢ်ယွၤအလၤကပီၤဖျါထီၣ်အဂီၢ်လီၤ. ပှၤကတိၤတၢ်လၢအပျ့ၤကျိၤန့ၣ် နီၣ်မၢၢ်လီၤ. တၢ်ဟ့ၣ်လီၤဝဲန့ၣ် ဒ်သိးန birthday န့ၣ် ဒီပုၢ်ဝဲၢ် ပှၤလဲၤဟ့ၣ်နၤ present နမ့ၢ် နဟဲဟ့ၣ်ဆီၣ်ယၤ နမ့ၢ်တဟံးဘၣ် နကန့ၢ်ဘၣ် ပှၤဟ့ၣ်နၤနမ့ၢ်ဟံးဒုး နတၢ်တမ့ၢ်ဧါ. နနာ်ကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ်ဟ့ၣ်နၤ spiritual gift ဝံၤလံ ဟ့ၣ်လီၤဝဲတၢ်ဟ့ၣ်သ့ၣ်တဖၣ်ဝံၤလံ. မုၣ်ကီၤလံၢ်လံၢ်ဝဲဒၣ်လၢမုၢ်မဆါတနံၤညါ ဒီပုၢ်ဝဲၢ်. အဃိန့ၣ် တၢ်အိၣ်ဖှိၣ်အါမး တမ့ၢ်လၢအဟ့ၣ်ထဲဘျၢထံခရံာ်ဖိ အဟ့ၣ်ထဲ revival hallelujah ပှဲၤဘၣ်. အဟ့ၣ်ဝဲဒၣ် ခိဝံစၢအီၤဟ့ၣ်ဝဲလီၤ, KBC အီၤဟ့ၣ်ဝဲလီၤ, KCIC အီၤဟ့ၣ်ဝဲလီၤ, KKBC အီၤဟ့ၣ်ဝဲလီၤ, မ့ၢ် revival အီၤဟ့ၣ်ဝဲလီၤ, စနေသ့အီၤဟ့ၣ်ဝဲလီၤ, ဟ့ၣ်ဝဲတၢ်ကရၢကရိခဲ ဟ့ၣ်ဝဲပှၤကိးဂၤဒဲးလၢပှၤနာ်ကစၢ်ယ့ၣ်ၡူးခရံာ်လီၤ. ခီဖျိလၢ မုၣ်ကီၤလံၢ်ဘျီးဒံးပတၢ်သ့ၣ်ညါသ့ၣ်တဖၣ် လီၤတိၢ်ထဲလဲၣ် ကစၢ်ယွၤဟ့ၣ်ဝဲတၢ်ဟ့ၣ် ပှၤမ့ၢ်တဲပျ့ၤကျိၤ ပှၤကတိၤတၢ်ကူၣ်သ့ ပှၤကတိၤတၢ်လၢ အဃိန့ၣ် ပတၢ်နာ်န့ၣ် အကမၣ်ထဲလဲၣ်န့ၣ် မုၣ်ကီၤလံၢ်ဘျီးဒံး. အဃိန့ၣ် တၢ်လၢတၢ်ဟ့ၣ်န့ၣ် အိၣ်ဒၣ်တၢ်ဟ့ၣ်န့ၣ်ကလီကလီလီၤ. တမ့ၢ်လၢနဘၣ်လဲၤမၤလိန့ၣ်ဘၣ်. Gift, spiritual gift တၢ်ဝဲ gift of wisdom ထံၣ် တၢ်ကူၣ်သ့တဲဝဲ ဝဲ gift of faith, gift of knowledge လၢကလီၤဝါကျိာ်န့ၣ် အကွဲးဝဲလၢ မ့ၢ်ဖးလၢကလီၤဝါကျိာ်န့ၣ် gift of prophesy ထံၣ်ဝံကျိာ် gift of speaking tongue. Wow, အဝဲလွဲၤလံ ဒီပုၢ်ဝဲၢ်. ကစၢ်ယွၤဟ့ၣ်လီၤပှၤကလီလီ ပတသူဘၣ်အဃိန့ၣ် တၢ်လၢနမၤတၢ်တခါ ပှၤယ့ၣ်ၡူးဟ့ၣ်လီၤနၤလံ နမ့ၢ်တသူအီၤဘၣ်န့ၣ် နမၤတၢ်တခါန့ၣ် ကစၢ်ယွၤမ့ၢ်တပာ်ဘၣ်န့ၣ် နမၤတၢ်ဂ့ၤ ကစၢ်ယွၤ. အဃိန့ၣ် ပကစၢ်ယွၤဟ့ၣ်လီၤဝဲလံ ပတသူအီၤဘၣ်အဃိန့ၣ် လၢတၢ်အိၣ်ဖှိၣ်ပတသူအီၤဘၣ်အဃိန့ၣ် ကစၢ်ယွၤလၤကပီၤ ဒီးမ့ၢ် အဃိန့ၣ် မုၢ်မဆါနံၤညါတသူဝဲတၢ်ဟ့ၣ်သ့ၣ်တဖၣ်န့ၣ် ပပဲက့ၤတၢ်ဟ့ၣ် ပမၤလၢပကစၢ်တၢ်ဘၣ်သးလီၤ. ယ့ၣ်ၡူးအလၤကပီၤဖျါထီၣ် no, something wrong လံ ကမၣ်ဒီဒူၣ်လံ something wrong ကမၣ်ဒီဒူၣ်လံ တဲနၤ တၢ်လၢတၢ်ဟ့ၣ်န့ၣ် ကစၢ်ယ့ၣ်ၡူးကဟ့ၣ်နၤတၢ်အုၣ်က့ၤခီၣ်က့ၤကလီလီလီၤ. ကစၢ်ယ့ၣ်ၡူးခရံာ်ဟ့ၣ်နၤသးတၢ်ဟ့ၣ်သ့ၣ်တဖၣ်ကလီကလီ တမ့ၢ်လၢ gift န့ၣ် တမ့ၢ်လၢနဘၣ်လဲၤမၤလိန့ၢ်လၢကၠိတမ့ၢ်ဘၣ်. တၢ်လၢ gift န့ၣ် ခီလီလီ free, that is by grace, not by law. မ့မ့ၢ်လၢလံာ်တၢ်သိၣ်တၢ်သီလၢ အဝဲလံာ်စီဆှံလီၢ်လံၤန့ၣ် ပှၤမ့ၢ်ကဲပှၤလုၢ်တၢ်ဒိၣ်ဖိခွါမး လီၤစၢၤဆီမး ပှၤဘၣ်မၤကစၢ်ယွၤတၢ်မၤကန့ၣ်ကန့ၣ်ကန့ၣ် ကဘၣ်ကဲထီၣ်ပှၤလုၢ်တၢ်ဒိၣ်ဖဲန့ၣ် ကဘၣ်လဲၤဆဲးကျိးလၢ no, လၢယ့ၣ်ၡူးကၠိတမ့ၢ်ဒ်န့ၣ်လၢၤဘၣ်. လၢယ့ၣ်ၡူးကၠိ နၤဒီးကစၢ်ယွၤန့ၣ် နဆဲးကျိးန့ၣ်လီၤ. နၤန့ၣ်နဘါန့ၢ်ပှၤကညီယွၤန့ၣ်လီၤ. နၤန့ၣ် ကစၢ်ယွၤဟ့ၣ်လီၤနၤလၢ နၤဒီးကစၢ်ယွၤနစံၣ်တဲၤတဲလီၤကစၢ်ယွၤတၢ်သးခုကစီၣ်န့ၣ်လီၤ. နၤဒီး တၢ်ဝဲန့ၣ်လီၤ. ကစၢ်ယွၤမ့ၢ်ဟ့ၣ်နၤလၢ မၢမၤကစၢ်ယွၤတၢ်မၤန့ၣ် ကစၢ်ယွၤဒုးသ့ၣ်ညါနၤလီၤ. ကစၢ်ယွၤသးထိၣ်တၢ် စီၤစတ့ဖၣ်ဒၣ်လဲာ် gift လၢပှဲၤဒီးတၢ်နာ်တဝဲ လၢပှဲၤဒီးသးစီဆှံ wow လၢလံာ်မၤတၢ်ပူၤန့ၣ် လံာ်မၤတၢ်အဆၢဒိၣ် 6 အဆၢဖိ 8 ပူၤန့ၣ် အဃိန့ၣ် နၤဒီးကစၢ်ယွၤဟ့ၣ်လီၤတၢ်ဟ့ၣ်ပမ့ၢ်တသူဝဲန့ၣ်သွါပြီ. အဝဲန့ၣ်ပပာ်က့ၤတၢ်ဟ့ၣ်လၢ တၢ်ကပၤဘျီ ပစံးစ့လၢပကစၢ်တၢ်ဘၣ်သးလီၤ. ခီဖျိလၢပစံးစ့လၢပမိၢ်ပၢ်ဖံဖုဟဲလီၤန့ၣ် လၢတၢ်အိၣ်ဖှိၣ်ပူၤလၢသရိာ်ပူၤန့ၣ် ပှၤတဟီထီၣ်တၢ်နါဘၣ်, လၢသရိာ်ပူၤန့ၣ် ပှၤတဘါထုကဖၣ်ဘါမၤဘျါတၢ်ဆူးတၢ်ဆါဘၣ်, လၢသရိာ်ပူၤန့ၣ် ပှၤတ prophesy ဘၣ်. No, ကစၢ်ယွၤအဲၣ်ဒိးမၤတၢ်တုၤလၢမုၢ်မဆါနံၤညါ ဘၣ်မနုၤပ prophesy လၢထီၣ်ပှဲၤထီၣ်လဲၣ်. ဝံတၢ်ဟ့ၣ်သ့ၣ်တဖၣ် ယ့ၣ်ၡူးဟ့ၣ်ပှၤတၢ်ဟ့ၣ်ပတသူဘၣ်အဃိန့ၣ် ပပာ်က့ၤသးတၢ်ဟ့ၣ် ပပာ်ပဘ့ဆံးက့ၤ တၢ်အိၣ်ဖှိၣ်လၢအဘ့ဆံးက့ၤသးစီဆှံ တၢ်ဟ့ၣ်တီဒူၣ်အါတကတၢၢ်လီၤ. ဒီးပကဲထီၣ်ခရံာ်ဖိလၢ follow up ပကဲထီၣ်ခရံာ်ဖိလၢနၤမဲာ်ခးခရံာ်ယၤဒူၣ်ဒီးဝ့သ့ၣ် တၢ်ဒူၣ်န့ၣ်လိၣ်တဲလၢၤဘၣ် မုၢ်လၢ်လၢတၢ်ဒဲးဘးအိၣ်ဒီးယုၢ်လီၤ. အဃိန့ၣ်တၢ်ဒူၣ်န့ၣ် ဒ်ကဲထီၣ်ခရံာ်ဖိက့ၤဖးလံာ်စီဆှံပှၤနီၢ်ဆၢဘၣ်န့ၣ် အိၣ်ဒီဒူၣ်ခဲ နတီၢ်သံလၢၤဘၣ်. ပှၤခရံာ်ဖိလၢအမုၢ်လၢ်လၢသးခုလၢတၢ်ဒဲးဘးပူၤန့ၣ် တထူၣ်ဖျဲးဒံးဘၣ်လီၤ. အဃိန့ၣ် ကစၢ်ယွၤတဘၣ်သးဒံးဘၣ်, ကစၢ်ယွၤဘၣ်သးလၢ follow up, real follow up ပယၤယ့ၣ်ၡူးခရံာ်နီၢ်နီၢ်. အၤမ့ၣ်. တၢ်ဆၢကတီၢ် တၢ်ဆၢကတီၢ်န့ၣ် အိၣ်လၢပဂီၢ်ကိးဒံးနီၢ်ဂၤဒဲး, နၤဒီးကစၢ်ယွၤလၢတၢ်ဟ့ၣ်သ့ၣ်တဖၣ်လၢကစၢ်ယွၤဟ့ၣ်ပှၤကလီကလီ ပကသူအီၤလၢကစၢ်ယွၤအလၤကပီၤအဂီၢ်, လၢကစၢ်ယွၤ ပှၤကထံၣ်ဝဲဒၣ်ကစၢ်ယွၤအတၢ်အိၣ်ဖှိၣ်န့ၣ်, ကစၢ်ယွၤအတၢ်အိၣ်ဖှိၣ်န့ၣ် တၢ်လၢကစၢ်ယွၤအဲၣ်ဒိးမၤဝဲလီၤ. ကစၢ်ယွၤ နမ့ၢ်တပျဲသးစီဆှံမၤတၢ်, နမ့ၢ်တပျဲသးအတၢ်ဟ့ၣ်သ့ၣ်တဖၣ်လၢ ကစၢ်ယွၤဟ့ၣ်လီၤဝဲတၢ်အဖိမုၣ်ဖိခွါ ယကလူလီၤဂာ်လီၤယသးလၢ ယသုးဖိမုၣ်ဖိခွါကတိၤတၢ်လၢ အဃိန့ၣ် ပထံၣ်ဘၣ်လၢ တၢ်သ့ၣ်တဖၣ်မူခဲလၢာ်လီၤ. မုၣ်ကီၤလံၢ်တီတံၢ်ဝဲထဲလဲၣ်န့ၣ်, မုၣ်ကီၤလံၢ်လံၣ်အီၣ်ဝဲထဲလဲၣ်န့ၣ်, အဃိန့ၣ် သုလဲၤမၤဒၣ်သုတသူသးတၢ်ဟ့ၣ်သ့ၣ်တဖၣ်ဘၣ်လီၤန့ၣ် ကစၢ်ယွၤန့ၣ် ယ့ၣ်ၡူးဝဲသုဘ့ဆံးအီၤ, တၢ်လၢယ့ၣ်ၡူးန့ၣ်သးစီဆှံမး, သးစီဆှံအတၢ်ဟ့ၣ်သ့ၣ်တဖၣ်န့ၣ် ပတသူဘၣ်လၢတၢ်အိၣ်ဖှိၣ်, ပလဲၤဘါယွၤ ပတထံၣ်ယွၤန့ၣ်ဧါ, လဲၤဘါယွၤတထံၣ်ယွၤဘၣ်. အဃိန့ၣ် မုၣ်ကီၤလံၢ်ဘျီးဒံးဧါ လံၣ်အီၣ်ပသရၣ်သမါထဲလဲၣ်, သုဆိကမိၣ် ဘျီးဒံးဧါ တၢ်သ့ၣ်ညါတၢ်နၢ်ပၢၢ်သ့ၣ်တဖၣ်န့ၣ်, အဃိန့ၣ် ဒီပုၢ်ဝဲၢ် တစဲးခံဒံးဘၣ်, စးမုၢ်တနံၤခါတနွံညါအံၤန့ၣ် လၢနတၢ်အိၣ်ဖှိၣ်န့ၣ် သူ worship ကိးမုၢ်နံၤဒဲးန့ၣ် အိၣ်လၢကစၢ်ယွၤအသးစီဆှံဂၢၢ်ပူၤ, ဒီး worship ကစၢ်ယွၤဟ့ၣ်လီၤနဖိမုၣ်ဖိခွါလၢဒိးန့ၢ်ဘၣ် တၢ်ဆီတလဲ သးတၢ်ဆီတလဲနီၢ်နီၢ်, ဒိးန့ၢ်ဘၣ်တၢ်အိၣ်ဖျဲၣ်ခံစုတစုပူၤ, ဒိးန့ၢ်ဘၣ်သးတၢ်ဟ့ၣ်သ့ၣ်တဖၣ်န့ၣ် ဟ့ၣ်အီၤခွဲး, အဝဲန့ၣ်နဟ့ၣ်ဒၣ်သးတၢ်ဖံးတၢ်မၤလၢကစၢ်ယွၤအလၤကပီၤဖျါလီၤ. တၢ်အိၣ်ဖှိၣ်တဖျၢၣ်လၢ တၢ်ယါဘျါတအိၣ် ပှၤကတိၤတၢ်ပျံၤကျိၤတအိၣ်ဘၣ်သ့ၣ်တဖၣ်န့ၣ် တၢ်ဝံတၢ် prophesy သ့ၣ်တဖၣ်မ့ၢ်အိၣ်ဘၣ်န့ၣ် တၢ်လီၤလးမ့ၢ်တမၤသးဘၣ်န့ၣ် နဘၣ်သ့ၣ်ညါတမ့ၢ်နီၢ်မၢဘၣ်လီၤ. တၢ်လီၤလး တၢ်ယါဘျါ တၢ်ပျံၤကျိၤမ့ၢ်အိၣ်န့ၣ် ကဲဝဲဒၣ်နီၢ်မၢလီၤ. အိၣ်လၢလံာ်စီဆှံပူၤလံ. အဃိန့ၣ် ပှၤတၢ ပှၤကရံၣ်သူးဖိသ့ၣ်တဖၣ်န့ၣ် တသူဝဲဘၣ်အဃိန့ၣ် စီၤပီလူးကွဲးထးန့ၢ်အီၤဒီးတဘျီဒီး ယ့ၣ်ၡူးခါန့ၣ် ယ့ၣ်ၡူးတဲဝဲညါ ဘျဲလံ. အဃိန့ၣ် အခဲပတဲန့ၢ်ယ့ၣ်ၡူးအဂီၢ်, အၤမ့ၣ်. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်နီၤ. အဃိန့ၣ် တၢ်ဟ့ၣ်သ့ၣ်တဖၣ် ပမ့ၢ်ဘ့ဆံးအီၤဒီးတၢ်အိၣ်ဖှိၣ်န့ၣ် ပမ့ၢ်ဘ့ဆံးသးတၢ်ဟ့ၣ်သ့ၣ်တဖၣ်န့ၣ် ကလဲၤတၢ်လၢ ပမ့ၢ်ပှၤတဂၤလၢအမၤတၢ်န့ၣ် အမၤတၢ်အလဲၤဝဲဒၣ်နမၤတၢ်, အဃိန့ၣ်ဒီးတၢ်ဟ့ၣ်အကအံၣ်ထီၣ်ဂ့ၤ တၢ်ဟ့ၣ်လီၤပှၤလံ ပမ့ၢ်တသူအီၤဘၣ်န့ၣ် နကထံၣ်အီၤဧါ. ပှၤဟ့ၣ်လီၤနၤမၢလဲၤဖဲးဃုာ်လံ, နမ့ၢ်တလဲၤဖဲးဃုာ်ဘၣ်န့ၣ် နကအီၣ်ဘၣ်မ့ၤဧါ. အမ့ၢ်နမ့ၢ်တလဲၤသူၣ်လီၤဘု, ပှၤဟ့ၣ်လီၤနၤတၢ်ကလီကလီလံ, အမ့ၢ်နမ့ၢ်တလဲၤဖဲးဃုာ်ဘၣ်ဒီး နမ့ၢ်တလဲၤဂိၢ်ဃုာ် နမ့ၢ်တလဲၤမၤဃုာ်ဘၣ်ဒီး နံၣ်ကတၢၢ်ဒီး နတထံၣ်ဘၣ်ဝဲအချံသၣ်နီတမံၤဘၣ်န့ၣ်, နဃုာ်တဘ့ၣ်န့ၣ် ပှၤဟ့ၣ်လီၤနၤဃဲၤဘ့ၣ်အိၣ်ဝဲခီလီလီ, ထီၣ်အ့ၣ်ထီၣ်ဆါဘျီဒီး ဟးဂီၤကျၣ်သံဟးဂီၤန့ၣ်, အဃိန့ၣ် ကစၢ်ယွၤဟ့ၣ်ပှၤတၢ်ဟ့ၣ်သ့ၣ်တဖၣ်လၢပကသူအီၤ သုတမ့ၢ်ပကပာ်ထီၣ်ကျၣ်အီၤတၢ်ဟ့ၣ်သ့ၣ်တဖၣ်တဂ့ၤ, လၢကစၢ်ယွၤအလၤကပီၤကအိၣ်ဖျါထီၣ်ဒီး ကစၢ်ယွၤအဆၢန့ၣ် ကစၢ်ယွၤကမၤဝဲဒၣ်လၢ ဒ်ကစၢ်ယွၤတၢ်ဘၣ်အသးအသိးန့ၣ်, ပထံၣ်ဘၣ်လၢ လွံၢ်မိၤၡ့ ဆၢဒိၣ် 16 ဆၢဖိ 2, 3, 4 န့ၣ်, ပှၤစီဆှံအဂၤ 200 န့ၣ် အဝဲသ့ၣ်အိၣ်ဒီးတၢ်ပာ်ထီၣ်ထီသး, အိၣ်ဒီးအသူဝဲတၢ်စိတၢ်ကမီၤတဘၣ်ဘၣ်. အဝဲသ့ၣ်မ့ၢ်ပှၤမၤကစၢ်ယွၤတၢ်မၤ အဒိၣ်စိန့ၢ်ယွၤအတၢ်အိၣ်ဖှိၣ်အဃိန့ၣ် အဒိၣ်စိန့ၢ်ကစၢ်ယွၤတၢ်အိၣ်ဖှိၣ်အဃိန့ၣ် ဟီၣ်ခိၣ်ယုၢ်လီၤက့ၤအီၤခဲလၢာ်လီၤ. ဟီၣ်ခိၣ်ခဲအံၤန့ၣ် ဟီၣ်ခိၣ်အနီၣ်လ့သ့ၣ်တဖၣ်န့ၣ် ယုၢ်လီၤသုခဲလၢာ်လံ. ဟီၣ်ခိၣ်ဖၤရံၤၡဲအတၢ်သိၣ်ကိၣ်မံၣ်န့ၣ် ပှၤစၤဒူၤကဲ ပှၤယ့ၣ်ၡူးတဲပလီၢ်သး တၢ်သိၣ်တၢ်သီသ့ၣ်တဖၣ်န့ၣ် ယုၢ်လီၤသုခဲလၢာ်လံအဃိန့ၣ် ဒုးဘျီၣ်ဝဲသုခဲလၢာ်လံအဃိန့ၣ် ပှၤမ့ၢ်မၤတၢ်လီၤလး မ့ၢ်မၤသုကိးလၢဝံသဘျါသရၣ်ဘျါ ဟးလံ တၢ်မ့ၢ်လီၤမၤသးတၢ်သ့ၣ်တဖၣ် ပျံၤကျိၤဘ့ၣ်ဘၣ် အိၣ်ဒၣ် normal လီၤ လံာ်စီဆှံပူၤတဲ, မ့ၢ်တမၤသးဘၣ်န့ၣ် it's not normal. This is God kingdom. မံၤလၢ God ညါ, တၢ်လၢကစၢ်ယွၤတ့လီၤမူခိၣ်ဟီၣ်ခိၣ်သ့, ကစၢ်ယွၤမၤဘျါညီသ့, there is not normal, there is normal မ့ၢ် happen လၢ church ပူၤန့ၣ်, မ့ၢ်တ happen ဘၣ်န့ၣ် မ့ၢ်တမၤသးဘၣ်န့ၣ် it's not normal ဒီးဝဲ you have to believe what God gonna do. You need to change your mind. You need to change your faith, true faith. You need discerning spirit. Amen. You need discerning spirit. You need wisdom from God, spiritual gift, spiritual gift from wisdom. And when you believe, you will do. After, God will show us the glory. God will show us the power. That's power for healing the sickness. ပတဘၣ်အီပီထဲန့ၣ်ဘၣ်. အၤမ့ၣ်. အဃိန့ၣ် မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဒဲး, ယမိၢ်ယပၢ်သရၣ်သမါတမ့ၢ်လၢ ယဒုးဒၣ်သုဘၣ်, အကဲဝဲဒၣ်သးတၢ်ဟ့ၣ်သ့ၣ်တဖၣ်လၢတၢ်အိၣ်ဖှိၣ်ကိးဖျၢၣ်ဒဲးလၢကစၢ်ယ့ၣ်ၡူးခရံာ် အတၢ်အိၣ်ဖှိၣ် ကစၢ်ယ့ၣ်ၡူးခရံာ်အလၤကပီၤဖျါထီၣ်ဒီး ကစၢ်ယ့ၣ်ၡူးခရံာ် ပှၤကထံၣ်န့ၢ်ဝဲဒၣ် ကစၢ်ယွၤန့ၣ် အိၣ်ဒီးအစိကမီၤလၢ တၢ်အိၣ်ဖှိၣ်တဖျၢၣ်ဘၣ်တဖျၢၣ်န့ၣ် မ့ၢ်ဒၣ်ယတၢ်သိၣ်လိဒုးနဲၣ်ပၠးဒီး sharing လၢကစၢ်ယွၤသးစီဆှံ သိၣ်လိယၤအသိးဒီး ယနဲၣ်သိၣ်လိသုလီၤ. အၤမ့ၣ်. ဟ့ၣ်လၤဟ့ၣ်ကပီၤသးစီဆှံကစၢ်, ဟ့ၣ်လၤဟ့ၣ်ကပီၤကစၢ်ယ့ၣ်ၡူးခရံာ်, ဟ့ၣ်လၤဟ့ၣ်ကပီၤ သးတၢ်ဟ့ၣ်သ့ၣ်တဖၣ်ခဲလၢာ်, မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤဆိၣ်ဂ့ၤဆိၣ်ဝါတက့ၢ်. အၤမ့ၣ်. God bless you all. Bye bye. Jesus love you.